Okay, hello. Okay, စးထီၣ်ကလၢ Dubai. ဟါလၢအဂ့ၤနီၤ, ဟါလၢအဂ့ၤကိးဂၤဒဲးနီၤ. မုၢ်ကယမၤ live လၢ YouTube တခါန့ၣ် မ့ၢ်အတန့ၢ်ဘၣ်ဟီဧါနီၤ. မ့ၢ်ပှၤကွၢ်လၢ YouTube သ့ၣ်တဖၣ်မ့ၢ်သုကွၢ်န့ၢ်ကဲသ့ၣ်ညါဘၣ်နီၤ. Okay, ခဲန့ၣ် ယမၤကဒီးလၢ YouTube က့, ယမၤဝဲဒၣ်လၢအဝဲန့ၣ် Facebook က့နီၤ. ကဲ ခဲအံၤန့ၣ် ကတဲပၠးဝဲဒၣ်သု Korea မင်းသမီးမုၣ် လၢအမံၤမ့ၢ်ဒၣ် Kim Sae Ron, အဝဲတဝဲန့ၣ်နီၤ အမၤသံလိာ်သး ဒီး ဒီပုၢ်ဝဲၢ်နီၤ, Korea အတၢ်ဆဲးတၢ်လၤမ့ၢ်နီၤ အ culture တဝဲန့ၣ်နီၤ toxic ဒိၣ်မး, toxic ဒိၣ်မးနီၤ. နမ့မ့ၢ်ပှၤလၢအမံၤဟူသၣ်ဖျါန့ၣ်ဧါနီၤ, နမၤကမၣ်တၢ်တစဲးဖိမးတန့ၢ်ဘၣ်နီၤ. ဒ်သိးနမံၤမ့ၢ်ဟူသၣ်မ့ၢ်ဖျါန့ၣ်ဧါနီၤ, ပှၤစဲးနၤ ပှၤလူၤနၤနီၤ, ဒ်သိးပှၤပာ်နၤလၢ idol မ့ၢ်နီၤ, လီၤဂာ်လၢပှၤဘါထီၣ်နၤထဲန့ၣ်ညါနီၤ. ဘၣ်ဆၣ်ဒီးနမ့ၢ်မၤကမၣ်တၢ်တစဲးလီၤန့ၣ်နီၤ, ပှၤကတိၤဆါနၤနီၤ, ပှၤ cancel နၤနီၤ, ပှၤမၤဝဲဒၣ်နတၢ်အိၣ်မူတုၤဒၣ်လဲာ်လၢ နအိၣ်မူဝဲဒၣ်တသ့လၢၤဘၣ်နီၤ. ဒီး mental health နီၤ, လၢနတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်နီၤ, ဒ်န့ၣ်အဃိန့ၣ်နီၤ, မင်းသမီးမုၣ် မင်းသားမုၣ်လၢ မင်းသားမင်းသမီးလၢအမၤသံလိာ်သးန့ၣ် အိၣ်ဝဲဒၣ်ဒီဒူၣ်ညါ လၢ Korea အဝဲန့ၣ် မင်းသမီးမုၣ် မင်းသားသ့ၣ်တဖၣ်မ့ၢ်နီၤ. အဃိသတးန့ၣ် Kim Sae Ron တဝဲန့ၣ် အဝဲမၤသံလိာ်သးနီၤ, ကဲထီၣ်ဝဲဒၣ်သးဒ်လဲၣ်နီၤ, အဝဲအသးနံၣ်အိၣ် 24 နံၣ်တလီၢ်နီၤ, အဝဲန့ၣ်အတၢ်သ့တၢ်လၢ်ဂ့ၤဒိၣ်နီၢ်မး, လၢအသးနံၣ်အိၣ် 9 နံၣ်န့ၣ် အဝဲစးထီၣ်ဒိတၢ်ဂီၤမူနီၤ, အန့ၢ်ဘၣ်ဝဲဒၣ်တၢ်လၤကပီၤသ့ၣ်တဖၣ်လၢ ဟီၣ်ခိၣ်ဒီဘ့ၣ်ညါပတီၢ်ညါ, ဘၣ်ဆၣ်ဒီးအဝဲမၤသံလိာ်သးဝဲအံၤန့ၣ်နီၤ, ကဲထီၣ်ဝဲဒၣ်သးလၢကျဲဒ်လဲၣ်နီၤ, ကဲထီၣ်ဝဲဒၣ်သးကျဲဒ်လဲၣ်န့ၣ်နီၤ, ယအဲၣ်ဒိးတဲပၠးဝဲဒၣ်သုနီၤ. ဒီး Korea အဝဲန့ၣ် South Korea နီၤ, ကလံၤထံး Korea မင်းသမီးမုၣ်လၢအမံၤမ့ၢ်ဒၣ် Kim Sae Ron တဝဲန့ၣ်နီၤ, လၢလါ February 16 သီအနံၤ လၢအမ့ၢ်ဝဲဒၣ် Sunday နီၤ, February 16 သီ 2025 တဝဲန့ၣ်နီၤ, အဝဲမၤသံလီၤဝဲဒၣ်သးနီၤ. ဒီး တချုးဒ်လၢ တုၤဒ်လၢအဘၣ်မၤကတၢၢ်ကွံာ်ဝဲဒၣ်တၢ်အိၣ်မူဒံးဘၣ်န့ၣ်နီၤ, တၢ်မနုၤသ့ၣ်တဖၣ်မၤသးဒီးအီၤလဲၣ်နီၤ, ဘၣ်မနုၤဃိတုၤဝဲဒၣ်လၢအတူၢ်ဝဲဒၣ်တန့ၢ်လၢၤဘၣ်လဲၣ်နီၤ, သုဒိကနၣ်စၢ်ကွၢ်နီၤ, ဒီးမ့ၢ်သုဆိကမိၣ်စၢ်ဘၣ် မ့မ့ၢ်သုဝဲန့ၣ်မ့ၢ် သုတူၢ်ဝဲဒၣ်ကန့ၢ်က့ၤဧါနီၤ. ဒီးဆိကတၢၢ်န့ၣ် ယကတဲပၠးဝဲဒၣ်သုအဝဲအတၢ်အိၣ်မူနီၤ, အခီၣ်ထံးတကုာ်နီၤ, အဝဲအိၣ်မူအတၢ်အိၣ်မူအဂ့ၢ်အကျိၤ မ့ၢ်ဝံၤန့ၣ် အကဲထီၣ်ဝဲဒၣ် မင်းသမီးမုၣ် ဒီးတၢ်လၢအတူၢ်ဘၣ်ဒၣ်သ့ၣ်တဖၣ်နီၤ. ဒီး Kim Sae Ron န့ၣ် အိၣ်ဖျဲၣ်ထီၣ်ဝဲဒၣ်လၢ လါ July 31 သီ 2000 နီၤ, 2000 အဝဲအိၣ်ဖျဲၣ် 2000 ပူၤလီၤနီၤ. ဒီးအဝဲန့ၣ်နီၤ စးထီၣ်ဝဲဒၣ်လၢ 2001 ဖဲန့ၣ်န့ၣ်နီၤ, အဝဲကဲထီၣ်ဝဲဒၣ်လၢ child model မ့ၢ်နီၤ, ဒ်သိးပှၤဖိသၣ်လၢပှၤဒိးန့ၢ်အဂီၤအကဲ model ကန့ၣ်မ့ၢ်နီၤ, လၢအဝဲန့ၣ်အဖိသၣ်လံၤလံၤလီၤ, အဝဲန့ၣ်ကဲဝဲဒၣ် child model တဂၤတဝဲနီၤ. ဒီးအဝဲစးထီၣ် ဒိဝဲဒၣ်တၢ်ဂီၤမူနီၤ, ဒိတၢ်ဂီၤမူန့ၣ်နီၤ, နကွၢ်စးတက့ၢ် ပှၤဖိသၣ်မ့ၢ်ဒိတၢ်ဂီၤမူန့ၣ် ဒ်သိးပှၤဒိန့ၢ်အီၤလၢ အကဲဝဲဒၣ် အသရုပ်ဆောင်ဝဲဒၣ်လၢအံၤတစဲး လၢန့ၣ်တစဲးမ့ၢ်ဧါနီၤ. ဘၣ်ဆၣ်ဒီးအဝဲဒိတၢ်ဂီၤမူန့ၣ်နီၤ ဒီတခွံၣ်လီၤနီၤ, ဒီးအန့ၢ်ဘၣ်ဝဲဒၣ်တၢ်လၤတၢ်ကပီၤနီၤ. ဒီးလၢ 2009 ဖဲန့ၣ်န့ၣ်နီၤ, အဝဲဒိဝဲဒၣ်တၢ်ဂီၤမူအဆိကတၢၢ်နီၤ, လၢတၢ်ဂီၤမူအမံၤမ့ၢ်ဒၣ် A Brand New Life နီၤ. ဒီးတၢ်ဂီၤမူဝဲန့ၣ်န့ၣ်နီၤ ပှၤလၢ ကဲဝဲဒၣ် director န့ၣ် မ့ၢ်ဝဲဒၣ် Korea မုၣ်လၢအအိၣ်ဖျဲၣ်ထီၣ်ဝဲဒၣ်လၢ France မ့ၢ်နီၤ, French Korea filmmaker, ဒီးအဝဲဒိဝဲဒၣ်အတၢ်အိၣ်မူနီၤ, အကစၢ်အတၢ်အိၣ်မူအဂ့ၢ်အကျိၤတဝဲနီၤ, ဒီး Kim Sae Ron တဝဲန့ၣ် သရုပ်ဆောင်ဝဲဒၣ်နီၤ, ဒီးအဝဲဒိးန့ၢ်ဘၣ်ဝဲဒၣ်တၢ်လၤတၢ်ကပီၤနီၤ, လၢ Cannes Film Festival ဖဲန့ၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်နီၤ, တၢ်လၤကပီၤလၢအမ့ၢ်ဝဲဒၣ် ပှၤလၢအသရုပ်ဆောင်နီၤ, မင်းသမီးမုၣ်လၢအသးစၢ်ကတၢၢ်လီၤနီၤ. အဃိန့ၣ်နီၤ အဝဲအတၢ်အိၣ်မူန့ၣ်မၤသးဒ်လဲၣ်နီၤ, Kim Sae Ron န့ၣ် အဝဲအဒီပုၢ်ဝဲၢ်ပိာ်မုၣ်ဝဲဒၣ်ခံဂၤနီၤ, လၢအမံၤမ့ၢ်ဒၣ် Kim Ae Ron ဒီး Kim Yi Ron တဝဲ, တဲဒၣ်အဒီပုၢ်ဝဲၢ်မုၣ်အဝဲခံဂၤန့ၣ် အကဲဝဲဒၣ်ပှၤသရုပ်ဆောင်ခံဂၤလၢာ်စ့ၢ်ကီးလီၤ. ဘၣ်ဆၣ်ဒီးအဝဲမ့ၢ်ပှၤလၢအမံၤဒိၣ်ဝဲဒၣ်နီၤ, ဒီးလၢအဝဲဖိသၣ်ခါန့ၣ် အဝဲထီၣ်ဝဲဒၣ်ကၠိလၢအမ့ၢ်ဝဲဒၣ် Mingya Elementary School လၢ Seoul နီၤ, လၢအမ့ၢ်ဒၣ် Korea ဝ့ၢ်ခိၣ်တဝဲဖဲန့ၣ်နီၤ, ဒီးအဝဲ graduate ဝဲဒၣ် middle school လၢ Yangtze Middle School ဖဲန့ၣ်တဝဲ လၢ February 2016 ဖဲန့ၣ်နီၤ, ဒီးအဝဲထီၣ်ဝဲဒၣ်ကၠိလၢအကဲဒၣ် School of Performing Arts ဖဲန့ၣ်တဝဲ, ဒီးလၢ 2018 ဖဲန့ၣ်တဝဲန့ၣ်နီၤ အဝဲထီၣ်ဝဲဒၣ် university တဝဲ လၢအဘၣ်ဃးဝဲဒၣ်လၢသရုပ်ဆောင်တပၤန့ၣ်နီၤ, ဒီးအဝဲစးထီၣ်သရုပ်ဆောင်လၢအအိၣ်ဖျဲၣ်လီၤတဘျီဃီလီၤ မ့ၢ်ဘၣ်တဲန့ၣ်နီၤ, ဘၣ်မနုၤဃိလဲၣ်လၢ 2001 နီၤ, အဝဲအိၣ်ဖျဲၣ်ထီၣ် 2000 မ့ၢ်ဧါနီၤ, အိၣ်ဖျဲၣ်ထီၣ်ဝဲဒၣ်လၢ အဝဲန့ၣ် 2000 နီၤ, ဒီး 2001 န့ၣ် စးထီၣ်ဒိတၢ်ဂီၤမူလီၤနီၤ, အအိၣ်ဖျဲၣ်န့ၣ် July 31 သီ 2000 နီၤ, စးထီၣ်ဒိတၢ်ဂီၤမူ စးထီၣ်သရုပ်ဆောင်လၢပှၤဒိန့ၢ်ပှၤဖိသၣ်တၢ်ဂီၤလၢ modeling ကန့ၣ်မ့ၢ်တဝဲနီၤ, ကဲ ဒီးအဝဲအတၢ်ဂီၤမူလၢအမံၤမံၤဒိၣ်သ့ၣ်တဖၣ်နီၤ, တၢတကါန့ၣ် တၢ်ဂီၤမူတၢတကါန့ၣ်လၢ 2009 ဖဲန့ၣ်နီၤ, လၢအခိၣ်တီမ့ၢ်ဒၣ် အမံၤမ့ၢ်ဒၣ် A Brand New Life နီၤ, ဒီးတၢ်ဂီၤမူခံခါတခါန့ၣ်ဒီး အမံၤဒိၣ်စ့ၢ်ကီးလီၤ, သုမ့ၢ်တကွၢ်ဘူးဒံးဘၣ်န့ၣ် သုလဲၤကွၢ်နီၤ, တၢ်ဂီၤမူဝဲန့ၣ် အမံၤမ့ၢ်ဝဲဒၣ် The Man from Nowhere နီၤ, The Man from Nowhere ဒီးပှၤလၢအသရုပ်ဆောင်န့ၣ်နီၤ အကဲဒၣ် မင်းသားဝန်းပင် နီၤ, မင်းသားဝန်းပင် န့ၣ် သုနီၣ်ဘၣ်ဒံးလၢပဖိသၣ်ခါန့ၣ် ပကွၢ်မၢ Atom မးန့ၣ် အဝဲန့ၣ် စောင့်ဦးရွက်ကြွေ ချစ်သက်သေ န့ၣ် အဝဲန့ၣ် Korea drama series ဆိကတၢၢ်လၢယကွၢ်ဘၣ်မ့ၢ်နီၤ, ဒီးအဝဲန့ၣ် မင်းသား တဂၤန့ၣ် သရုပ်ဆောင်ဝဲဒၣ်နီၤ, ဖဲန့ၣ်န့ၣ် Kim Sae Ron န့ၣ် အဝဲဖိသၣ်ဒံးလီၤနီၤ, မ့ၢ်အအိၣ် 9 နံၣ်လီၤမ့ၢ်နီၤ, နာ်က့အသရုပ်ဆောင်ဝဲန့ၣ်နီၤ အထီၣ်ဘၣ်ပှၤသူၣ်ဘၣ်သးနီၤ, အသရုပ်ဆောင်ဖးသ့ၣ်ညါနီၤ, အဟီၣ်ဝဲဒၣ်သ့နီၤ, အမၤလီၤသီကညီၤသးသ့နီၤ, အမၤလီၤအဲၣ်လီၤကွံသးသ့နီၤ, အသရုပ်ဆောင်ဝဲန့ၣ်နီၤ လီၤတံၢ်လီၤဆဲးမးလီၤနီၤ, လၢတၢ်ဂီၤမူတကါန့ၣ်တဝဲနီၤ, တၢ်ဂီၤမူတကါန့ၣ် ကဲဒၣ်ဒ်သိးအဝဲအမိၢ်န့ၣ်ကဲဒၣ်ပှၤစွဲဝဲဒၣ်ပံမ့ၢ်နီၤ, ဘျီန့ၣ် gangster သ့ၣ်တဖၣ်န့ၣ် မၤသံဝဲဒၣ်အမိၢ်, ဆါအီၣ်ဝဲဒၣ်အမိၢ်အ organs ဒီး gangster က့ၤဖီၣ်ဝဲဒၣ်အီၤဒီးမၢအီၣ်အီၤဒီး မင်းသား တဂၤန့ၣ်အီၤဒ်န့ၣ် အဝဲ အမါအီၤဒ်န့ၣ် ပှၤမၤသံဝဲဒၣ်အမါဒီးပှၤခးလၢ ပှၤကကူးသံအီၤနာ်က့ အဝဲတသံဘၣ်ဒီး အဝဲလဲၤအိၣ်ဝဲဒၣ်လၢဖဲန့ၣ်ဒီး အဝဲတိၢ်ကိးဝဲဒၣ် Kim Sae Ron ခီဖျိလၢ Kim Sae Ron အမိၢ်န့ၣ် ကဲဒၣ်ပှၤသူတၢ်မူၤတၢ်ဘှီးဒီး ကွၢ်ထွဲအီၤကန့ၣ်တချုးဘၣ်န့ၣ် ဖိသၣ်ဝဲန့ၣ် ဟဲအိၣ်ဒီးလၢအခီၣ်ထံးကန့ၣ်မ့ၢ်နီၤ, ဒီး ဖဲလၢ gangster ထံကၠီန့ၣ် အဝဲလဲၤမၤစၢၤက့ၤမ့ၢ်နီၤ, တၢ်ဂီၤမူတကါန့ၣ် မၤဝဲဒၣ်သးကန့ၣ်နီၤ, ဒီးတၢ်ဂီၤမူဝဲအံၤန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်လၤကပီၤလၢအမ့ၢ်ဝဲဒၣ် Best New Actress နီၤ, လၢအဝဲန့ၣ် Korea Film Award တဝဲနီၤ, ဒ်န့ၣ်အသိးန့ၣ် အဝဲဒိးန့ၢ်ဘၣ်စ့ၢ်ကီးဒၣ် Bull Film Award နီၤ, Best Art Award နီၤ, Best New Actress Award အဝဲဒိးန့ၢ်ဘၣ်ဒၣ်တၢ်လၤကပီၤသ့ၣ်တဖၣ်နီၤ, ဒီးလၢ 2011 ဖဲန့ၣ်န့ၣ်နီၤ အဝဲဒိးကဒါတၢ်ဂီၤမူအသီတခွံးလၢ အခိၣ်တီမ့ၢ် I Am a Dad နီၤ, ဘျီန့ၣ် ဖဲန့ၣ် အဝဲကဲသရုပ်ဆောင်ဒ်သိးပှၤဖိမုၣ်ကန့ၣ်မ့ၢ်နီၤ, အဝဲဒိးဒၣ်တၢ်ဂီၤမူသ့ၣ်ဒီဒူၣ်ညါနီၤ, လၢ 2013 ဖဲန့ၣ်န့ၣ်နီၤ အဝဲစးထီၣ်ဒိဝဲဒၣ် drama series မ့ၢ်နီၤ, လၢအကဲဒၣ် The Queen's Classroom နီၤ, ဒီး 2015 ဖဲန့ၣ်န့ၣ်နီၤ အဝဲဒိဝဲဒၣ် drama လၢအခိၣ်တီမ့ၢ်ဒၣ် Drama City နီၤ, လၢအကဲဒၣ် television နီၤ, Snowy Road နီၤ, ဖဲန့ၣ်အဝဲကဲထီၣ်ဝဲဒၣ်လၢ lead အဝဲန့ၣ် actress လံနီၤ, အဝဲကဲထီၣ်ဝဲဒၣ်လၢ မင်းသမီး ခိၣ်သ့ၣ်လံမ့ၢ်နီၤ, အဃိန့ၣ် အစဲဘျီန့ၣ် ပှၤသရုပ်ဆောင်နီၤန့ၣ် အသးနံၣ်အိၣ် 20 ဘျဲၣ်မးန့ၣ်န့ၣ် ကဲဒ်လီၤလၢအယၣ်နီၤ, ဒ်သိး ကဲဒ်လီၤလၢပှၤလၢအသရုပ်ဆောင်လၢပှၤဆီၣ်ထွဲဒၣ် supporting role လီၤ. နာ်က့အဝဲအသးစၢကၢ်ဖိန့ၣ်နီၤ အဝဲအ talent နီၤ အတၤလၢ်ဂ့ၤဒိၣ်မးနီၤ, အကစၢ်တဲဝဲဒၣ်မ့ၢ်နီၤ, ဖဲလၢပှၤ interview အဂၤန့ၣ်မ့ၢ်နီၤ, တဲဒၣ်သးဝဲန့ၣ်နီၤ ဒ်သိးတၢ်ဖးဝဲဒၣ်နီၤ script တခါန့ၣ် ဒ်သိးနကသရုပ်ဆောင်န့ၣ် ပှၤကကွဲးန့ၢ်နၤ ပှၤလၢနကဘၣ်သရုပ်ဆောင်တဂၤန့ၣ် ဘၣ်မၤဒ်လဲၣ်ဒ်လဲၣ်မ့ၢ်နီၤ, အဝဲဖးန့ၣ်နီၤ ဒ်သိးအဝဲဃုထၢဝဲဒၣ် script လၢအဂ့ၤလၢအလဲၤဒီးအဘၣ်မ့ၢ်နီၤ, လၢတၢ်န့ၣ်အဃိန့ၣ်နီၤ အဝဲသရုပ်ဆောင်ဝဲဒၣ် တဲဒၣ်အဝဲသရုပ်ဆောင်န့ၣ်မ့ၢ်နီၤ တၢ်လၢအကီခဲဒီးတအိၣ်ဘၣ်နီၤ, ဒ်သိး role လၢအကီဒီးအဂီၢ်န့ၣ်တအိၣ်ဘၣ်နီၤ, အဝဲဘၣ်သရုပ်ဆောင်ဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ အဝဲမၤဝဲဒၣ်သ့ခဲလီၤခဲဆ့လီၤနီၤ, ဒီးအဝဲသးစၢ်စၢ်ဖိလီၤနီၤ, ဘၣ်ဆၣ်ဒီး Kim Sae Ron အတၢ်အိၣ်မူဝဲအံၤန့ၣ်နီၤ, နကဆိကမိၣ်ဝဲဒၣ်လၢပှၤတဂၤလၢအစးထီၣ်သရုပ်ဆောင်လၢအဖိသၣ်လံၤကၢအံၤဒ်န့ၣ်နီၤ, အမံၤကဒိၣ်သးကဒိၣ်ကကဲထီၣ်ဝဲဒၣ်ဒ်သိး ပှၤလၢမံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ်လီၤနီၤ. ပအသရုပ်ဆောင်ဝဲဒၣ်လၢတၢတကါန့ၣ်ယါနီၤ, အန့ၢ်ဘၣ်ဝဲဒၣ်တၢ်လၤကပီၤလၢ France နီၤ, လၢအဝဲန့ၣ် ထံဂုၤကီၢ်ဂၤဒၣ်လဲာ်နီၤ. ဒီးအဝဲတၢ်အိၣ်မူန့ၣ်ဒီး ဒ်အကဲဝဲဒၣ်နီၤ ပှၤမံၤဟူသၣ်ဖျါတဂၤအသိးန့ၣ်နီၤ, ပှၤကွၢ်ဝဲဒၣ်ခီခါလီၤနီၤ, တၢ်လၢအမၤဝဲဒၣ်ခဲလၢာ်ခဲဆ့နီၤ, တၢ်လၢ South Korea ထံကီၢ်န့ၣ်ဧါ, နမ့ၢ်ကဲထီၣ်ပှၤမံၤဟူသၣ်ဖျါတဂၤန့ၣ်ဧါ, နတၢ်အိၣ်မူန့ၣ် နအိၣ်မူဒ်သိးနကစၢ်တသ့ဘၣ်နီၤ, နအိၣ်မူဒ်သိးဟီၣ်ခိၣ်ဖိဒၣ်လဲာ်တဂၤတသ့ဘၣ်နီၤ, နဘၣ်အိၣ်မူဝဲဒၣ်ဒ်သိးပှၤစီဆှံတဂၤလီၤ. ကမၣ်တစဲးဖိလီၤန့ၣ်နီၤ, အဝဲန့ၣ် ပှၤ cancel နၤလီၤနီၤ, ပှၤမၤဟးဂီၤဝဲဒၣ်နတၢ်အိၣ်မူလီၤနီၤ. ဒီး cancer တဝဲန့ၣ် လၢအသးနံၣ်ဝဲဒၣ် 13 နံၣ်န့ၣ် အဝဲတီထီၣ်ဝဲဒၣ်တၢ်ဂီၤတခါန့ၣ်နီၤ, အဝဲသးဝံၣ်ဝဲဒၣ် karaoke ကန့ၣ်မ့ၢ်နီၤ, လၢအသကိးသ့ၣ်နီၤ, ဘျီန့ၣ် အ post လီၤဝဲဒၣ်, ဒီးပှၤကွၢ်ဒီးပှၤထံၣ်ဝဲဒၣ်လၢ video အပူၤန့ၣ် အိၣ်ဝဲဒၣ်ဒီး wine အ glass သ့ၣ် အိၣ်ဝဲဒၣ်လၢ cigarette နီၤ, ဖဲန့ၣ်ဒ်သိးအမိၢ်ထူသ့ၣ် အိၣ်ဝဲဒၣ်ဖဲန့ၣ် တမ့ၢ်လၢပှၤထံၣ်လၢအအီဘၣ်နီၤ, ဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢမ့ၢ်ပှၤသးပှၢ်လၢအဂၤဟဲဆ့ၣ်နီၤလီၤဖဲန့ၣ်ဒီးအီသ့ၣ်အသ့ၣ်သ့ၣ်လီၤမ့ၢ်ဧါ, ဘၣ်ဆၣ်ဒီး ပှၤပာ်ဝဲဒၣ်တၢ်ကမၣ်လၢအလိၤလီၤနီၤ, ပှၤစးထီၣ်ကွဲးအဂ့ၢ်အကျိၤ ပှၤတဲဒၣ်လၢ အသးနံၣ်စၢ်ဒ်လီၤ, အအီတၢ်မူၤတၢ်ဘှီလံ, အအီသံလံ, အအီမိၢ်ထူသ့လံနီၤ, အတကဲထီၣ်ဒိဂ့ၤတဲာ်ဘၣ်ဘၣ် ဒ်န့ၣ်န့ၣ်ဘၣ် ပှၤစးထီၣ်ကွဲးဝဲဒၣ်အဂ့ၢ်လံနီၤ. ဘၣ်ဆၣ်ဒီးနီၤ, တၢ်လၢအကမၤဘၣ်ဒိဝဲဒၣ်အတၢ်အိၣ်မူလၢအဒိၣ်ကတၢၢ်န့ၣ်နီၤ, အဝဲန့ၣ် စးထီၣ်ဝဲဒၣ်လၢအဝဲန့ၣ် 2022 ဖဲန့ၣ်တဝဲနီၤ, အဃိသတးန့ၣ် ဟါလၢစိ 2022 ဖဲန့ၣ်တဝဲန့ၣ်နီၤ, စးထီၣ်ဝဲဒၣ်ဖဲန့ၣ်, ဒီးအဆိကတၢၢ်န့ၣ်နီၤ တချုးဒံးတဲဒံး accident ကါ accident ကဲထီၣ်ဒံးဘၣ်န့ၣ်နီၤ, နဘၣ်နၢ်ပၢၢ်ဒၣ်ဒီပုၢ်ဝဲၢ်နီၤ, ပှၤတဂၤလၢအသးနံၣ်စၢ်စၢ်ဖိဒ်လီၤနီၤ, နအိၣ် 12 နံၣ် 13 နံၣ်န့ၣ်နီၤ, နတၢ်ဆိကမိၣ်တုၤထီၣ်ထီၣ်ဘးနီၤ, တတုၤထီၣ်ထီၣ်ဘးဘၣ်နီၤ, ယဲယအိၣ် 12 နံၣ် 13 နံၣ်ခါန့ၣ် ယဃ့ၢ်ကၠိနီၤ, ဘျီန့ၣ် ယနာ်က့နီၤ, ဒ်သိး ယမၤသးဒ်သိးပှၤ 12 နံၣ် 13 နံၣ်န့ၣ်မ့ၢ်ဧါနီၤ, အဝဲန့ၣ်တဒိကနၣ်တၢ်ဘၣ်နီၤ, ကန့ၣ်သ့ၣ်မ့ၢ်ဧါ, ဘၣ်မနုၤဃိ ဖဲလၢနဒိၣ်ထီၣ်သီနီၤ, နသွံၣ်နထံဆီတလဲမ့ၢ်ဧါနီၤ, ဘၣ်သ့ၣ်သ့ၣ် ဘၣ်ဘျီခီ နကွၢ်ဖိသၣ်ခွါဂ့ၤခူသူၣ်ဧါ ကအိၣ်ဧါမ့ၢ်ဧါနီၤ, ဘၣ်သ့ၣ်သ့ၣ် နမၤကမၣ်တၢ်လၢနတကြၢးမၤသ့ၣ်အိၣ်ဝဲဒၣ်လီၤမ့ၢ်ဧါ, ဘၣ်ဆၣ်ဒီး အဝဲန့ၣ်အဖိသၣ်ဒ်န့ၣ်ဒီးနာ်က့န့ၣ်နီၤ, အတအိၣ်မူဘၣ်ဒ်န့ၣ်ဘၣ်နီၤ, တအိၣ်မူဘၣ်ဒ်သိးဖိသၣ်တဂၤလုၢ်လၢ်အသိးဘၣ်နီၤ, ပှၤကွၢ်ဝဲဒၣ်ခီၣ်ခါခဲလၢာ်, ဒီးလီၤသးဘၣ်ဒိတခါနီၤ, လီၤသးဘၣ်ဒိတခါနီၤ, မ့ၢ်ဘၣ်တဲန့ၣ်နီၤ, အဝဲကဲဝဲဒၣ်ပှၤတဂၤလၢအလုၢ်အီၣ်အဟံၣ်ဖိဃီဖိလီၤ. ဘၣ်မနုၤဃိလဲၣ် တုၤမ့ၢ်လၢအတၢ်ဟဲနုာ်အါကန့ၣ်အီၤန့ၣ် အမိၢ်အပၢ်သ့ၣ်န့ၣ် ဒိးသန့ၤဝဲဒၣ်သးလၢအီၤလီၤနီၤ. ဘျီဒ်န့ၣ်နီၤ တၢ်ကဲထီၣ်န့ၣ်မ့ၢ်ဒၣ်ဖဲလၢ လါအ့ဖြ့ၣ် 2022 ဖဲန့ၣ်တဝဲနီၤ, အဝဲ အီသံးမူမ့ၢ်နီၤ, အအီဝဲဒၣ် wine န့ၣ် ခံခွါနီၤ, ယဲယမ့ၢ်အီ wine တခွါလီၤန့ၣ် ယမံမုာ်ရၣ်နီၤ, တဲမးသးအီလံနီၤ, အဝဲအီဝဲဒၣ် wine န့ၣ် ခံခွါနီၤ, ဘျီန့ၣ် အနီၢ်ကါနီၤ မ့ၢ်ဝဲဒၣ်လၢတၢ်ခံဆၢကတီၢ်မ့ၢ်နီၤ, ဘျီ အဝဲန့ၣ် အဝဲန့ၣ် တမ့ၢ်ဘၣ် လၢလါမ့ၤနီၤ 18 သီနီၤ, လါမ့ၤ 18 သီ 2022 ဖဲန့ၣ်နီၤ, ကဲဒၣ်လၢဂီၤခီ 8 နၣ်ရံၣ်လံနီၤ, ဘျီအဝဲဟးနီၣ်ဝဲဒၣ်ကါလၢ Gamna District ဖဲန့ၣ်တဝဲနီၤ, ဒီးအကါန့ၣ်နုာ်လီၤတဲာ်ဝဲဒၣ်နီၤ, နုာ်လီၤတဲာ်ဘၣ်ဝဲဒၣ်တၢ်လၢတၢ်ကပၤနီၤ, ဒီး ဒီပုၢ်ဝဲၢ်နီၤ နကဲမံသမံမုၣ်တဂၤန့ၣ်ယါနီၤ, တဘၣ်တဲလၢနကးတဲာ်ဘၣ်ဒၣ် နအီသံးမူနကးတဲာ်ဘၣ်တဂ့ၤနီၤ, န post လီၤလၢဖိသၣ်ခွါအဂီၢ်မးန့ၣ်နီၤ ပှၤတဲဆါနၤဒီဒူၣ်ဒံးနီၤ, အဃိသတးန့ၣ်နီၤ အဝဲအီသံးမူဒီးအကးတဲာ်ဘၣ်ကန့ၣ်နီၤ, ဘျီအဝဲန့ၣ် ပလဲၤဟဲမ့ၢ်နီၤ မ့ၢ်ဧါနီၤ, ဘျီပလဲၤစ့ၢ်ကီးလၢအသွံၣ်ပူၤန့ၣ်နီၤ, အသွံၣ်တဝဲပူၤန့ၣ်နီၤ, သံအသဟီၣ်န့ၣ် အိၣ်အါဒိၣ်န့ၢ်ဒံးဝဲဒၣ်ဒ်တၢ်ပာ်ပနီၣ်ဝဲဒၣ်အသိးလီၤနီၤ, ဒီးဖဲန့ၣ်ဆၢကတီၢ်တဝဲန့ၣ်နီၤ အဝဲ တဲာ်ဘၣ်ဝဲဒၣ် ဘၣ်ဝဲဒၣ်လၢမ့ၣ်အူအဒၢတခါန့ၣ်နီၤ, မ့ၣ်အူအဒၢတခါန့ၣ်ဘၣ်ဒ်န့ၣ် မ့ၣ်အူလီၤပံာ်ဝဲန့ၣ်နီၤ, မ့ၣ်အူလီၤပံာ်ဝဲဒၣ်လၢမ့ၢ်ဘၣ်တဲန့ၣ် ကျဲဒီဘိဝဲန့ၣ်နီၤ, ဘျီဒ်န့ၣ် စဲး 57 ဖျၢၣ်ညါ, စဲး 57 ဖျၢၣ်ညါန့ၣ် အ business ပတုာ်ဝဲဒၣ် မ့ၣ်အူတန့ၢ်ဘၣ်နီၤ, မ့ၢ်စးသီစဲးအမတၤဒ်ဧါနီၤ, မ့ၣ်အူလီၤပံာ်န့ၣ်နီၤ, ဘျီန့ၣ် တၢ်ဆါတၢ်ပှ့ၤတလဲၤသးဘၣ်လီၤဘၣ်စးဘၣ်နီၤ, အဃိသတးန့ၣ်နီၤ business သ့ၣ်တဖၣ်ဘၣ်ဒိနီၤ, ဘျီဒ်န့ၣ်နီၤ တုၤမ့ၢ်လၢအဝဲန့ၣ် တၢ်ကဲထီၣ်သးတဘျီန့ၣ်နီၤ ပှၤ internet ပူၤန့ၣ်နီၤ ပှၤကတိၤဆါညါအီၤနီၤ YouTuber နီၤ လၢအကွဲးဝဲဒၣ်အဂ့ၢ်အကျိၤသ့ၣ်န့ၣ်နီၤ တဲဆါဝဲဒၣ်အီၤနီၤ, ဒီးတဲဝဲဒၣ်အဂ့ၢ်အကျိၤသ့ၣ်တဖၣ်နီၤ. ဘျီဖဲန့ၣ်အဆၢကတီၢ်န့ၣ်နီၤ အဝဲဒိဝဲဒၣ်တၢ်ဂီၤမူသ့ၣ်တဖၣ်ယါနီၤ, ဒ်သိးတၢ်လၢနကဲ actress တဂၤန့ၣ် ပှၤ contract နၤ နကဒိတၢ်ဂီၤမူဒီဒူၣ်မ့ၢ်ဧါနီၤ, တနံၤအတီၢ်ပူၤနီၤ နက့ၤဟးထီၣ်တနံၤခံနံၣ်ဝံၤမး ဟးထီၣ်တခါတခါကန့ၣ်မ့ၢ်နီၤ, ကယဲၢ်တၢ်ဂီၤမူလၢအဒိသ့ၣ်တဖၣ်န့ၣ်ယါနီၤ ပှၤနီၣ်ဟးထီၣ်ကွံာ်အီၤကၠီ, ပှၤ cancel အီၤနီၤ, ဆိကမိၣ်စၢ်နီၤ နသးကဘၣ်ဒိဆံးအါလဲၣ်နီၤ, ပှၤ cancel အီၤနီၤ. ဘျီဒ်န့ၣ် အဝဲ တဲဘၣ်ဝဲဒၣ်ကန့ၣ်ယါနီၤ အကွဲးဃ့ကညးနီၢ်ဆိဝဲဒၣ် ကွဲးဝဲဒၣ်လၢအကစၢ်စုလီၢ်နီၤ, ဃ့ကညးဝဲဒၣ်နီၤ တဲဒၣ်လၢ တၢ်ဝဲအံၤန့ၣ်နီၤ တကြၢးဝဲဒၣ်ကဲထီၣ်ဘၣ်နီၤ, ဖဲအံၤန့ၣ် အကွဲးဒၣ်မ့ၢ်နီၤ လၢလါမ့ၤ 19 သီန့ၣ်နီၤ အဝဲကွဲးဝဲဒၣ်ဒီး post လီၤဝဲဒၣ်လၢ Instagram နီၤ တဲဒၣ်လၢ ယသးအုးဝဲဒၣ်ဒိၣ်မးလၢတၢ်လၢ ယဃိဒီးတၢ်ဟးဂူာ်ဟးဂီၤကဲထီၣ်ဝဲဒၣ်နီၤ လၢအပူၤကွံာ်တနံၤလါမ့ၤ 18 သီ 2022 လၢဂီၤခီ 8 နၣ်ရံၣ် လၢ Ghana ဖဲန့ၣ်ဒၣ်ဝဲန့ၣ်နီၤ accident ကဲထီၣ်ဝဲဒၣ်နီၤ ဒီးဘၣ်ဒိဘၣ်ထံး ဒီးမၤဟးဂီၤဝဲဒၣ် public property နီၤ ဒ်သိးပှၤကမျၢၢ် တၢ်ဆါတၢ်ပှ့ၤတၢ်သူၣ်ထီၣ်သ့ၣ်တဖၣ်န့ၣ် ဒီးမ့ၢ်ဝဲဒၣ်ယတၢ်ကမၣ်ဖးဒိၣ်လၢ ယအီသံးဒီးယနီၣ်ဝဲဒၣ်ကါအဃိန့ၣ်နီၤ ယမၤဟးဂီၤဟးဂီၤဘၣ်တၢ် ဒီးယမၤဘၣ်ဒိဝဲဒၣ်နီၤ ပှၤကမျၢၢ်နီၤ ဃုာ်ဝဲဒၣ်ဒီးပှၤဆါတၢ်ပှ့ၤတၢ်သ့ၣ်တဖၣ်နီၤ ဒီးအဆဲးဖီသ့ၣ်တဖၣ် နတဲဒၣ်နီၤ ယကြၢး ပလီၢ်သးဒီး နီၣ်ကါဂ့ၤဂ့ၤဘၣ်ဆၣ်ဒီး ခီဖျိလၢ ယတပလီၢ်သးဘၣ်အဃိန့ၣ် ကဲထီၣ်ဒ်အံၤ ယဃ့ဝံသးစူၤဝဲဒၣ်သပှၢ်ပှၢ်လီၤနီၤ. နတဲဒၣ်လၢနီၤ ယကကျဲးစၢးဝဲဒၣ်အဂ့ၤကတၢၢ်လၢ ယက လီၤကဒါက့ၤဝဲဒၣ်နီၤ တၢ်ဘူးတၢ်လဲသ့ၣ်တဖၣ်လၢတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ယကမၤသကိးတၢ်ဒီးယ agency company တဝဲလၢ ယကဘှါရှဲဝဲဒၣ်တၢ်ဂ့ၢ်ဝဲအံၤနီၤ. ဒီးယသးအုးဝဲဒၣ်ဒိၣ်နီၢ်မးလၢ အဝဲန့ၣ် ပှၤလၢအမၤသကိးတၢ်ဒီးယၤသ့ၣ်တဖၣ်န့ၣ် အတၢ်ဖံးတၢ်မၤတဝဲန့ၣ်နီၤ ဘၣ်ဂံာ်ဂူာ်ဝဲဒၣ်ခီဖျိလၢ ယတၢ်ကဲထီၣ်သးဒီးယၤဒ်န့ၣ်အဃိနီၤ. ဒီးဆူညါဘျီဃီဒီး ယဃ့ကညးဝဲဒၣ်သပှၢ်တၢၢ်လၢ တၢ်လၢယမၤဘၣ်ဒိဝဲဒၣ်သ့ၣ်တဖၣ်အံၤနီၤ. ဒီးအဝဲဃ့ကညးဝဲဒၣ်နီၤ ကွဲးဃ့ကညးဝဲဒၣ်လီၤ. ဘၣ်ဆၣ်ဒီး ပှၤတူၢ်လိာ်ဧါ ပှၤတတူၢ်လိာ်အီၤဘၣ်နီၤ, ပှၤတတဲဒၣ်လၢ အီ အသးစၢ်လီၤ ဒ်ဒ်ဘၣ်လီၤ ကဲထီၣ်တဘျီလီၤ ဝံသးစူၤ internet ပူၤန့ၣ် ပှၤကွဲးညါအဂ့ၢ်သ့ၣ်တဖၣ်န့ၣ်ယါနီၤ, ပှၤတဲညါအဂ့ၢ်အကျိၤသ့ၣ်တဖၣ်နီၤ, ဒီးအဝဲန့ၣ် ပှၤတဲဆါညါဝဲဒၣ်အီၤန့ၣ် အဂ့ၤတကွဲးမးတအိၣ်ဘၣ်. ဒီးအနီၣ်ကါတၢ်ဘၣ်ကၢန့ၣ်ဝံၤအီၤန့ၣ် တဝံၤဘၣ်နီၤ, အဘၣ်လဲၤထီၣ်ဝဲဒၣ်ခီၣ်နီၤ, ဘျီအဘၣ်လီၤကဒါက့ၤဝဲဒၣ်နီၤ တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ်နီၤ, တဲဒၣ်လၢအဝဲန့ၣ် တၢ်လၢာ်ဘူၣ်လၢာ်စ့လၢအဘၣ်ဟ့ၣ်ဝဲဒၣ်န့ၣ်မ့ၢ်နီၤ, ပၣ်ဃုာ်ဒၣ်ဒီး ဆိုင် သ့ၣ်တဖၣ်ခဲလၢာ်လီၤ, လၢ ဆိုင် 57 ဖျၢၣ်န့ၣ်ယါ, ဒီးအဝဲလဲၤဝဲဒၣ်လၢအကစၢ်လီၤ, လဲၤဟ့ၣ်ဝဲဒၣ်လၢအကစၢ်, နာ်က့သ့ၣ်န့ၣ်နီၤ, အဝဲအစ့တအိၣ်ဘၣ်, ဒီးအစ့တအိၣ်ဘၣ်န့ၣ် ပှၤတနာ်လၢအစ့တအိၣ်နီတဂၤဘၣ်. ဘၣ်မနုၤဃိလဲၣ် ပှၤတဲ အ့ဒီး နကဲမ့ၢ်တမ့ၢ်မုာ်ညါနီၤ, နမၤတၢ်နစ့ဟဲနုာ်ဒီးအိၣ်ဒီးဒူၣ်နစ့တအိၣ်ဘၣ်ကလဲၣ်နီၤ, တၢ်ဘၣ်မနုၤဃိလဲၣ်နီၤ, အဝဲကဲမ့ၢ်တမံၤတဂၤနာ်က့အသးစၢ်မ့ၢ်ဧါနီၤ, ဘျီအကျိၣ်စ့ဟဲနုာ်သ့ၣ်တဖၣ်န့ၣ် အမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်န့ၣ် သူဝဲဒၣ်လၢ business အသူဝဲဒၣ်လၢတၢ်လၢာ်ဘူၣ်လၢာ်စ့သ့ၣ်တဖၣ်ကန့ၣ်, အစ့လၢအမိၢ်အပၢ်ဒ်သိးစူးပာ်န့ၢ်အီၤလီၤဆီကန့ၣ်တအိၣ်ဘၣ်နီၤ, ဘၣ်သ့ၣ်သ့ၣ်အစ့ကအိၣ်ဝဲဒၣ်ယဲလၢအမၢသ့ၣ်ထဲန့ၣ်လီၤမ့ၢ်ဧါနီၤ, အဃိသတးန့ၣ်နီၤ အဝဲလီၤက့ၤဝဲဒၣ် ဆိုင် သ့ၣ်တဖၣ်န့ၣ် တၢ်ဘူးတၢ်လဲနီၤ, ဖဲန့ၣ်ဆၢကတီၢ်န့ၣ် အဝဲမၤသကိးဝဲဒၣ်တၢ်လၢ agency တခါလၢအမံၤမ့ၢ်ဒၣ် Gold Medalist နီၤ agency နီၤ, ဘၣ်မနုၤဃိ နကဲမ့ၢ်တမံၤမုာ်န့ၣ် နကဘၣ်အိၣ်ဝဲဒၣ်ဒီးန personal manager မ့ၢ်နီၤ, လၢဒ်သိး နက sign contract နကမၤမနုၤ manager တဂၤန့ၣ် ဟံးမူဟံးဒါဒီး control တၢ်အိၣ်မူခဲလၢာ်လီၤ agency တခါန့ၣ်မ့ၢ်နီၤ, တၢ်ကရၢကရိခါန့ၣ်, အဃိသတးန့ၣ်နီၤ အဝဲဘၣ်လီၤက့ၤဒၣ်တၢ်ဘူးတၢ်လဲသ့ၣ်တဖၣ်န့ၣ်နီၤ ကဲဝဲဒၣ်လၢ ခိရံယါအစ့န့ၣ်နီၤ အကကွဲၢ် 700 နီၤ, 700 million ညါ, နာ်က့ဒီပုၢ်ဝဲၢ်ဖုသံပျီၢ်သံတဂ့ၤနီၤ, ဖးအါညါနာ်က့သ့ၣ်န့ၣ်နီၤ ခိရံယါအစ့အီၤန့ၣ် အလုၢ်ပှ့ၤစှၤမ့ၢ်နီၤ, အဃိသတးန့ၣ် 700 million န့ၣ် လၢစ့ dollar န့ၣ် မ့ၢ်ဝဲဒၣ် 4,86,000 ညါ, တၢ်ဝဲန့ၣ်တစှၤဘၣ်နီၤ, အဃိသတးန့ၣ်နီၤ အဝဲတဝဲန့ၣ် ဟံးလိာ်ဝဲဒၣ်စ့မ့ၢ်ဧါနီၤ, ဘၣ်လီၤက့ၤဒၣ် business သ့ၣ်တဖၣ် ဟံးလိာ်စ့ လီၤက့ၤဃ့ကညးဝဲ, ဘၣ်ဆၣ်ဒီးပှၤတပျၢ်သးကမၣ်ဘၣ်, ပှၤတပျၢ်သးကမၣ်ဘၣ် စးထီၣ်လၢဖဲန့ၣ်နီၤ, အဝဲန့ၣ်ပှၤတဲဝဲဒၣ်အဂ့ၢ်နီၤ, အဂ့ၢ်အကျိၤအဂ့ၤတခါမးတအိၣ်ဘၣ်နီၤ, ပှၤကွဲးဝဲဒၣ်အဂ့ၢ်အကျိၤန့ၣ် ပှၤကွဲးဝဲဒၣ်လၢ မ့တမ့ၢ်မုာ် cancer လၢတဘျီခါန့ၣ် ပှၤအဲၣ်အီၤတဘျီညါအံၤန့ၣ်နီၤ, ပတဲကလဲၣ် ပှၤတတူၢ်လိာ်အီၤလၢၤဘၣ်နီၤ, အတၢ်အိၣ်မူဟးဂီၤနီၤ, အတၢ်အိၣ်မူဒီးလီၤထုးလီၤရၢၢ်နီၤ, ပှၤကွဲးဝဲဒၣ်အဂ့ၢ်အကျိၤသ့ၣ်တဖၣ်လီၤနီၤ, ဘျီဒ်န့ၣ်နီၤ အဝဲ ဘၣ်ငါဝဲဒၣ် lawyer နီၤ, ဘျီန့ၣ် ဘၣ်လဲၤထီၣ်ဝဲဒၣ်ခီၣ်နီၤ, ဘျီန့ၣ် သတင်းစာ သ့ၣ်တဖၣ်န့ၣ် ကွဲးညါအဂ့ၢ်အကျိၤနီၤ, ပှၤဟးလူၤဃုညါအဂ့ၢ်အကျိၤန့ၣ် ပှၤကွဲးနီၤ, ဘျီဒ်န့ၣ် ပှၤမၤအီၣ်စ့ဝဲဒၣ်လၢအဝဲအတၢ်တူၢ်ဘၣ်အဖီခိၣ်န့ၣ်ဧါနီၤ, ဘျီဒ်န့ၣ်နီၤ ဖဲန့ၣ်န့ၣ်နီၤ contract လၢပှၤ sign ပာ်သ့ၣ်တဖၣ်စ့ၢ်ကီးန့ၣ် ပှၤ cancel ကွံာ်အီၤနီၤ, ဆိကမိၣ်စၢ်ဝဲနီၤ, နတၢ်မၤလီၤသ့ၣ်တဖၣ်စ့ၢ်ကီး ညိကွံာ်နၤနီၤ, ဘျီဒ်န့ၣ်နီၤ ပှၤလၢအမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ် ညိကွံာ်ဝဲဒၣ်အီၤနီၤ, အသမူသကိးမးန့ၣ်တအိၣ်ဘၣ်နီၤ, ဒီးတဘျီန့ၣ်နီၤ အဝဲ လဲၤဟးလိာ်ကွဲဝဲဒၣ်မ့ၢ်နီၤ, လဲၤဟးလိာ်ကွဲဝဲဒၣ်လၢဒ်သိးအကဲဝဲဒၣ် bar grill ဒ်သိးနလဲၤဒ်ပှၤ နပှ့ၤအီသံးသ့ၣ်န့ၣ် နာ်က့ဒ်သိးပှၤဆါတၢ်အီၣ်တၢ်အီ ဒီးအဝဲန့ၣ် အဝဲန့ၣ် ပှၤသးဝံၣ် karaoke ကအိၣ်ဒီး ပှၤဂဲၤလိာ်ကွဲတစဲးတမှဲၤကန့ၣ်သ့ၣ်အိၣ်မ့ၢ်နီၤ. ဘျီလဲၤဟးဝဲဒၣ်လၢအသကိးမ့ၢ်နီၤ, ပှၤလၢအပာ်ဝဲဒၣ်လၢအသကိး နာ်က့သ့ၣ်န့ၣ် ပှၤတဂၤန့ၣ် ဒိဝဲဒၣ်အဝဲအဂီၤဘူးဘူးနီၤ. မ့ၢ်ဝံၤန့ၣ် ဆါအီၣ်န့ၢ်ဝဲဒၣ် YouTuber လၢအတဲအီၣ်ဝဲဒၣ်အဂ့ၢ်နီၤ. ဘျီန့ၣ်နီၤ YouTuber တဂၤန့ၣ် ပာ်လီၤဝဲဒၣ်တဲဒၣ် အ့ နထံၣ်ဧါနီၤ, တဲအီၤဒ်န့ၣ် တဲလၢအစ့တအိၣ်ဘၣ်နီၤ, တဲလၢအဝဲန့ၣ် အသူၣ်ဘၣ်ဒိသးဘၣ်ဒိလၢတၢ်ကဲထီၣ်နီၤ. နာ်က့သ့ၣ်န့ၣ်နီၤ နကွၢ်စၢ်မ့ၢ်အသးခုညါအလဲၤဒီး အလိာ်ကွဲနီၤ, ဘၣ်သ့ၣ်သ့ၣ်အကအီသံသ့ၣ်မတၤသ့ၣ်ဒံး. ဘျီန့ၣ် ပကတဲဒ်လဲၣ်နီၤ, အသကိးလၢအနာ်န့ၢ်ဒၣ်လဲာ်တအိၣ်ဘၣ်နီၤ, ပှၤကမၤအီၤစ့လၢအဖီခိၣ်လဲၤလဲၤလီၤနီၤ. ဒီးတဘျီန့ၣ်နီၤ တၢ်ကဲထီၣ်ဝဲဒၣ်ဒ်န့ၣ်ဝံၤဝဲဒၣ်ခံလါထဲန့ၣ်အီၤဒီး အဝဲအ birthday မ့ၢ်နီၤ, ဘျီန့ၣ် အကွဲးမုာ်ဝဲဒၣ်အသကိးနီၤ. ဘျီန့ၣ် တမ့ၢ်လၢ public ဘၣ်, တမ့ၢ်လၢအပာ်လီၤဝဲဒၣ်လၢပှၤကမျၢၢ်ခဲလၢာ်ဘၣ်, အသကိးလၢအဘူးတံၢ်ကန့ၣ်လီၤန့ၣ်နီၤ, အတဲဒၣ်အသကိးမ့ၢ်နီၤ, ဟဲနီၤ, ဟဲလၢ party အီၤ ဟဲကၠီၤဃုာ်ဝဲဒၣ်ဒီးသုကစၢ်သံနီၤ. ဒီးအဝဲတဲဒၣ်ခီပညီန့ၣ် အဝဲအီသံတန့ၢ်ဘၣ်, နာ်က့သ့ၣ်န့ၣ် ပှၤလၢအဲၣ်ဒိးအီဒီးဟဲကၠီၤဃုာ်ကန့ၣ်မ့ၢ်ဧါနီၤ, အကစၢ်ဟဲကၠီၤ. ဘၣ်ဆၣ်ဒီး ပှၤလၢအပာ်ဝဲဒၣ်လၢအသကိးအကျါတဂၤစ့ၢ်ကီးလီၤနီၤ, screenshot န့ၢ်ဝဲဒၣ် အဝဲ text message တခါန့ၣ်, ဒီးဆါအီၣ်န့ၢ်ကဒီးဝဲဒၣ် YouTuber နီၤ. ဘျီဒ်န့ၣ်နီၤ YouTuber တဂၤန့ၣ်နီၤ ပာ်လီၤန့ၣ်တဲဆါညါအဂ့ၢ်အကျိၤလီၤနီၤ. ဘျီဒ်န့ၣ် ပှၤတဲကဒီးလံနီၤ, အ့ နကွၢ်စၢ်န့ၣ်နီၤ, တၢ်ကဲထီၣ်န့ၣ် တလါခံလါမးတအိၣ်ဒံးဘၣ်, ကအီကဒီးသံ က party ကဒီး အတၢ်တိၢ်န့ၢ်ဖံးဃာ်တအိၣ်ဘၣ်နီၤ, ပှၤဝဲကဲဘၣ် ပှၤတဲအီၣ်ကဒီးဝဲဒၣ်အီၤလီၤနီၤ. ဒီးအဝဲလဲၤထီၣ်ဝဲဒၣ် court န့ၣ်နီၤ, နဆိကမိၣ်လၢအကဲ ရုပ်ရှင်မင်းသမီး မုၢ်နီၤ, အငါဝဲဒၣ် lawyer လၢအပှ့ၤဒိၣ်သ့ၣ်ကန့ၣ်နီၤ, အတၢ်မူတၢ်ရၤန့ၣ် ကဝံၤချ့တဲာ်ချ့နီၤ. အဝဲန့ၣ်နီၤ လဲၤထီၣ်ဝဲဒၣ် court န့ၣ် အငါဝဲဒၣ် lawyer အီၤဒ်န့ၣ်နီၤ, ကဘၣ်ပှၤကလီၤအီၣ်ဝဲဒၣ်အီၤနီၤ, ဒ်သိးကဘၣ်ဟ့ၣ်က့ၤဝဲဒၣ်စ့ဒီဒူၣ်မ့ၢ်နီၤ. ဘၣ်ဆၣ်ဒီးဖဲန့ၣ်န့ၣ် အစ့မးတအိၣ်ဒီး ဘၣ်မနုၤဃိလဲၣ်နီၤ, အဝဲန့ၣ် ကယဲၢ်တၢ်ဖံးတၢ်မၤလၢပှၤ contract ပာ်န့ၣ် ပှၤ cancel ဝဲဒၣ်နီၤ, အကျိၣ်စ့လၢအမၤန့ၢ်ဝဲဒၣ်လၢအပူၤကွံာ်သ့ၣ်တဖၣ်န့ၣ် ဟံၣ်ဖိဃီဖိသူဝဲဒၣ်တၢ်နီၤ. ဘျီဒ်န့ၣ် အဘၣ်လီၤက့ၤဝဲဒၣ် business သ့ၣ်တဖၣ်မုၢ်ကန့ၣ်နီၤ, စ့ dollar ဘူးထီၣ်လၢ 5 ကလီၢ်ညါ, 5 ကလီၢ်ညါအဃိသတးန့ၣ် အဝဲဒ့ကမၣ်ထီၣ်ဒီဒူၣ်အစ့တအိၣ်ဘၣ်န့ၣ်န့ၣ် အဝဲအဲၣ်ဒိးဝဲဒၣ်လၢဒ်သိး စံၣ်ညီၣ်ကွီၢ်ဒီးကသးကညီၤမ့ၢ်နီၤ, ကဟ့ၣ်ဂီၢ်တၢ်စံၣ်ညီၣ်ဖဲလၢ အဖှံတစဲးကန့ၣ်မ့ၢ်သ့ၣ်နီၤ. ဘျီဖဲန့ၣ်န့ၣ် အဝဲအသကိးလီၤ, အသကိးလၢအကဲဝဲဒၣ် coffee shop အ manager တဂၤနီၤ, အဝဲတဲဝဲဒၣ်အသကိးတဂၤန့ၣ်နီၤ, တဲဒၣ်လၢ အဝဲကဒိဝဲဒၣ်တၢ်ဂီၤလၢအဝဲန့ၣ် coffee shop ဝဲန့ၣ်လၢ အမၤတၢ်ဖဲန့ၣ်မ့ၢ်နီၤ, ဒီးကပာ်လီၤဝဲဒၣ်ဒ်သိးအမၤလၢ coffee shop နီၤ. နာ်က့အဝဲတမၤလၢ coffee shop ဖဲန့ၣ်ဘၣ်. ဘၣ်ဆၣ်ဒီးအမၤတၢ်, အမၤတၢ်ဒ်မၤဝဲဒၣ်လီၤ, အမၤတၢ် part time နီၤ, အလဲၤမၤလၢ coffee shop တဖျၢၣ်လီၤနီၤ. ဘျီန့ၣ် အ post လီၤဝဲဒၣ်တၢ်ဂီၤတခါန့ၣ်နီၤ. ဘျီန့ၣ် coffee shop အကစၢ်လၢအကဲဝဲဒၣ်အသကိးလီၤန့ၣ်နီၤ, ဟဲတဲလီၤဝဲဒၣ်လၢ internet တဲဒၣ်လၢ Kingson တမၤတၢ်လၢပစဲးဘၣ်ဒ်ဒ်ဘၣ်သ့ၣ်နီၤ. ဘျီဖဲန့ၣ် ပှၤဆိကဒီးအီၤလံနီၤ, ပှၤတဲလၢအတၢ်လံၣ်အီၣ်လီအီၣ်တၢ်နီၤ, အဲၣ်ဒိးမၤလီၤသးကညီၤသးနီၤ, တဲဒၣ်လၢအဟံၣ်အိၣ်ဒီတဖျၢၣ်မ့ၢ် ဆါလီၤကွံာ်ဟံၣ်မ့ၢ်နီၤ, ဆါလီၤကွံာ်တၢ်ဖိတၢ်လံၤသ့ၣ်မ့ၢ်, အနီၢ်ကီၢ် apartment ဟံၣ်လၢအဖျါဒ်သိး ဃံဃံလၤလၤလၢအအိၣ်ဝဲန့ၣ် တမ့ၢ်တၢ်ဘၣ်. ကဲဒၣ်လၢ company လၢအ contract ဒီး agency ဝဲန့ၣ်အတၢ်လီၤမ့ၢ်နီၤ. လီၤတုၤမ့ၢ်လၢ accident ကဲထီၣ်န့ၣ် အဝဲဘၣ်ဟ့ၣ် ဘၣ်က့ၤဟ့ၣ်ကဒါက့ၤဝဲဒၣ်ခဲလၢာ်လံမ့ၢ်နီၤ, ဒ်သိးတမ့ၢ်အတၢ်ဘၣ်နီၤ, တၢ်မနုၤမးတအိၣ်ဘၣ်မ့ၢ်နီၤ. ဒီးန့ၣ်နီၤ တုၤဒၣ်လဲာ်လၢ အဝဲဟးဃုမၤတၢ်ဖံးတၢ်မၤယါနီၤ, ဟးဃုမၤတၢ်ဖံးတၢ်မၤ ဆှီတၢ်မၤမးတန့ၢ်ဘၣ်. နကဆိကမိၣ်ဒၣ်လၢ အီ Kingson အမံၤဒိၣ်သၣ်ဒိၣ်နီၤ, အကဲဂီၤ အဝဲန့ၣ် မင်းသမီး မုၢ်တဂၤလၢအစိာ်ကဖီထီၣ် ခိရံယါထံကီၢ်လၤကပီၤညါ ဘၣ်မနုၤဃိလဲၣ်နီၤ, တုၤလၢ France အကီၢ်ဒၣ်လဲာ် အဝဲန့ၣ်တၢ်လၤကပီၤယါနီၤ. ပှၤကဟ့ၣ်အီၤတၢ်ဖံးတၢ်မၤနီၤ, ပှၤကဆိကမိၣ်ဂီၤတကန့ၣ် no နီၤ, ပှၤတဟ့ၣ်မးအီၤတၢ်ဖံးတၢ်မၤဘၣ်. အဝဲဃုတၢ်မၤကီညါနီၤ, ဘၣ်မနုၤဃိလဲၣ်, ပှၤမ့ၢ်ဟ့ၣ်ဝဲဒၣ်တၢ်ဖံးတၢ်မၤန့ၣ် ပှၤလၢအကဲဒၣ် netizen နီၤ, ဒီပုၢ်ဝဲၢ်တၢ်ကတိၤအသီတဖျၢၣ်အံၤ တိၢ်နီၣ်ဃီနီၤ, netizen စံးဒၣ်န့ၣ် internet နီၤ, internet citizen ပာ်ဖှိၣ်နီၤ, စံးဒၣ်န့ၣ် ပှၤလၢအသူ internet သ့ၣ်တဖၣ်နီၤ, netizen သ့ၣ်တဖၣ်န့ၣ်နီၤ, မ့ၢ်သ့ၣ်ညါအီၤန့ၣ် လဲၤ boycott ဝဲဒၣ်လီၤ. လဲၤဝဲန့ၣ် ဆန္ဒပြ လၢ ဆိုင် မဲာ်ညါမ့ၢ်ဂ့ၤနီၤ, လဲၤကွဲဆါဝဲဒၣ် ဆိုင် သ့ၣ်မ့ၢ်သ့ၣ်အဂ့ၤကန့ၣ်သ့ၣ်မ့ၢ်နီၤ. အဃိသတးန့ၣ် ဆိုင် သ့ၣ်တဖၣ်ဒၣ်လဲာ်န့ၣ် ဟ့ၣ်အီၤတၢ်မၤတဘူၣ်ဘၣ်, လီၤသးကညီၤညါနီၤ. ဘျီန့ၣ် အဝဲန့ၢ်ဝဲဒၣ်တၢ်မၤတခါနီၤ, န့ၣ် အဝဲမၤတၢ်ဖဲန့ၣ် အဝဲမၤတၢ်မူမူနီၢ်နီၢ်လီၤ. ဘျီတနံၤန့ၣ်နီၤ ပှၤလၢအကဲဝဲဒၣ် journalist တဂၤမ့ၢ်နီၤ, ပှၤတဂၤအံၤစ့ၢ်ကီးန့ၣ် ကွဲးဝဲဒၣ်အဝဲအဂ့ၢ်ကျိၤအိၣ်က့မ့ၢ်နီၤ, ကွဲးဝဲဒၣ်အဝဲအဂ့ၢ်ကျိၤက့ တနံၤန့ၣ် ပှၤတဂၤအံၤန့ၣ်နီၤ, အဝဲ နၢ်ဟူဝဲဒၣ်လၢ Kingson မၤတၢ်လၢ ဆိုင် တဖျၢၣ်ဝဲန့ၣ် မ့ၢ်ဧါတမ့ၢ်ဧါ အဝဲကလဲၤကွၢ်မ့ၢ်နီၤ. ဘျီအဝဲလဲၤဝဲဒၣ်နီၤ, ဘျီန့ၣ် အထံတပှၢ်တၢၢ် အခီၣ်ထံးဆိကမိၣ်ဝဲဒၣ်လၢမ့ၢ်ပှၤတဂၤအံၤလီၤဂာ် cancer လီၤမ့ၢ်နီၤ. နာ်က့အမ့ၢ်သပှၢ်တၢၢ်ဝဲဒၣ်လၢ cancer မၤတၢ်လၢ cell တဖျၢၣ်ဝဲန့ၣ်နီၤ. ဘျီအကွၢ်ဝဲဒၣ်ဒ်န့ၣ်နီၤ ဒ်သိး ပကတဲလဲၣ် အမဲာ်ဆှးလီၤအသးမ့ၢ်နီၤ, ခီဖျိလၢအတနာ်ဝဲဒၣ် cancer ဘၣ်ဒီးအကွဲးဆးဘၣ်အီၤဝဲန့ၣ်. ဘျီန့ၣ် ဖဲလၢအလဲၤအိးထီၣ်ဝဲန့ၣ် ပာ်တ့ၢ်ဝဲဒၣ် business card ဒီးကွဲးဝဲဒၣ်လံာ်က့ဖိတက့ၢ်မ့ၢ်နီၤ, တဲဒၣ်လၢ ဝံသးစူၤနီၤ, ခီဖျိလၢယတနာ်နၤဘၣ် ဒီးယဆိကမိၣ်ကမၤနၤနီၤ, ယတသ့ၣ်ညါလၢနမၤတၢ်သပှၢ်တၢၢ်ဘၣ်မ့ၢ်နီၤ. ဘျီန့ၣ် ပှၤလၢအမၤသကိးတၢ်သ့ၣ်တဖၣ်န့ၣ် တဲဒၣ်လၢ cancer န့ၣ် အမၤတၢ်မုာ်နီၤဒ်သိးပှၤဂၤလီၤနီၤ, ဒ်သိးခီဖျိလၢအကဲဘူးယိၣ်မံတမံၤအဃိ ပာ်ထီၣ်ထီၣ်သး ကန့ၣ်မ့ၢ်သ့ၣ်တအိၣ်ဘၣ်နီၤ, အမၤတၢ်မၤတလီၤတီၤလီၤဒ်သိးပှၤဂၤလီၤနီၤ. ဘျီအကွဲးဝဲဒၣ်လံာ်က့န့ၣ် ပာ်တ့ၢ်ဝဲနီၤ. နာ်က့ တၢ်တဂ့ၤတခါအံၤဖျါထီၣ်လၢ မံတမံၤမုၣ်ဂၤအံၤ သံဝံၤမးလီၤ, လီၤသးဘၣ်ဒိညါနီၤ. ဘျီပာ်တ့ၢ်ဝဲဒၣ်လံာ်က့တက့ၢ်န့ၣ်နီၤ, ဘျီဖဲန့ၣ်န့ၣ် site manager တဝဲဟ့ၣ်လီၤဝဲဒၣ် cancer မ့ၢ်နီၤ. ဘျီန့ၣ် site manager တဲဝဲဒၣ်မ့ၢ်နီၤ, cancer န့ၣ် အဖးဝဲဒၣ်လံာ်က့ဝဲန့ၣ်ဝံၤအီၤန့ၣ်န့ၣ် ယသးကတုၤ အလဲၤထီၣ်ဝဲဒၣ်လၢဒ်သိး တၢ်အဖီခိၣ်န့ၣ် အတၢ်ပျီန့ၣ် အဟီၣ်ညါနီၤ, အဟီၣ်ညါဒီနၣ်ရံၣ် ဘၣ်မနုၤဃိလဲၣ်နီၤ, အသူၣ်ဘၣ်ဒိသးဘၣ်ဒိ ဒ်သိးအသူၣ်လီၤသးလီၤမ့ၢ်နီၤ, ဘၣ်မနုၤဃိ ပှၤလၢကနၢ်ပၢၢ် ပှၤလၢကဒိသူၣ်ဒိသးအီၤကန့ၣ် တအိၣ်ဘၣ်ထံၣ်ဧါနီၤ. အဃိသတးန့ၣ် journalist တဂၤအံၤကွဲးဝဲဒၣ်လံာ်န့ၣ် ဖျါလီၤဂာ်လၢအဒိသူၣ်ဒိသးအီၤမ့ၢ်နီၤ. အဃိသတးန့ၣ် journalist တဂၤတဲဒၣ်မ့ၢ်နီၤ, လၢခံန့ၣ် ပကထံၣ်လိာ်သးနီၤ လၢနကဒိတၢ်ဂီၤမူအ interview သ့ၣ်ကန့ၣ်သ့ၣ်အဂီၢ်မ့ၢ်နီၤ, နာ်က့သ့ၣ်န့ၣ် အတထံၣ်လိာ်ဝဲသးနီတဘျီဘၣ်နီၤ, တုၤလၢ cancer သံလီၤနီၤ. ဒီးအဝဲန့ၣ်နီၤ တၢ်တူၢ်ဘၣ်သ့ၣ်တဖၣ်မ့ၢ်နီၤ အဝဲမဲာ်ထံလီၤညါမ့ၢ်နီၤ, တုၤမ့ၢ်လၢအပလၢၢ်ဘၣ်ဝဲဒၣ်လၢပှၤတဂၤဒိသူၣ်ဒိသးဘၣ်အီၤနီၤ, ဒီးတၢ်ဂၤတမံၤလၢ အလီၤသးဘၣ်ဒိဖဲအံၤန့ၣ်နီၤ လၢ South Korea န့ၣ်ဧါနီၤ, agency နီၤ, လၢ မင်းသမီးမင်းသား sign ဝဲဒၣ် contract သ့ၣ်တဖၣ်န့ၣ်ဧါနီၤ, အဝဲသ့ၣ်န့ၣ်ဃံးညါနီၤ, တၢ်လၢ မင်းသမီးမင်းသား န့ၣ် ဘၣ်မၤတၢ်နၣ်ရံၣ်အါမးနီၤ, အဃိသတးန့ၣ် တဘၣ်ဆိကမိၣ်လၢ ပှၤဖိသၣ်ဝဲအမံၤဒိၣ်သၣ်ဒိၣ်ဒီး တၢ်အိၣ်မူဒီးဘီညီတမ့ၢ်ဘၣ်နီၤ, ဖဲလၢနသကိးဟးလိာ်ကွဲဆၢကတီၢ်န့ၣ် နကဘၣ် pass screen နဘၣ်ကၠီလိာ်သးသယိစီၤ နဘၣ်လဲၤလၢလဲၤန့ၣ်နီၤ, ဒ်သိးနဘၣ်မၤတၢ်ဒီယုၢ်လီၤမ့ၢ်နီၤ, လၢအဖိသၣ်လံၤလီၤဂာ်လၢအမၤတၢ် full time လီၤကန့ၣ်န့ၣ်, ဘျီဒ်န့ၣ် agency လၢအဝဲအပူၤကွံာ်န့ၣ် အဝဲ sign ဝဲဒၣ် agency တခါန့ၣ် အမံၤဒိၣ်လီၤ. နာ်က့လၢခံန့ၣ် အ sign ဝဲဒၣ် agency တခါလၢအမံၤမ့ၢ်ဒၣ် gold medalist နီၤ, ဒီး gold medalist န့ၣ်နီၤ မ့ၢ်ဝဲဒၣ် agency တခါလၢ အကဲဝဲဒၣ် မင်းသားတဂၤနီၤ, မင်းသားတဂၤ ယကတဲအဂ့ၢ်လီၤဆီခဲမုၢ်ဆ့ၣ်နီၤ, အတၢ်ဘၣ်ထွဲဒီး cancer ဒ်လဲၣ်နီၤ, တဲဒၣ်မင်းသားတဂၤန့ၣ် အပာ်တီဝဲဒၣ် cancer လၢအသးနံၣ်အိၣ် 15 နံၣ်ဂၤနီၤ, ဒီးဘၣ်သ့ၣ်သ့ၣ်လၢပှၤကညီဖိသဝီအကျါဒီး သုကဆိကမိၣ်လၢ normal လီၤ. ဘၣ်မနုၤဃိလဲၣ် ယထံၣ်ဒၣ်ပှၤနီၤဟံးအမါလၢ 13 နံၣ် 14 နံၣ် 15 နံၣ်အိၣ်နီၤ, အဟံးဖိသၣ်နီၤမ့ၢ်နီၤ, အိၣ်နီၤ အဝဲန့ၣ် နာ်က့သ့ၣ်န့ၣ်နီၤ အမဲရကၤဒ်နမ့ၢ်ဟံး နသးနံၣ်မ့ၢ်အိၣ်လၢ 25 26 နမ့ၢ်လဲၤဟံးလၢ ပှၤ 13 နံၣ် 14 နံၣ် 15 နံၣ်ဒီး ပှၤထၢနၤလၢထီပူၤလီၤမ့ၢ်နီၤ, ဘၣ်မနုၤဃိအဖိသၣ်တဒိၣ်သုးခိၣ်ပှဲၤဒံးဘၣ် လီၤဂာ်လၢဒ်သိး နလဲၤ brainwash အီၤလီၤမ့ၢ်နီၤ, အဃိသတးန့ၣ် အဝဲလဲၤနုာ်လီၤဝဲဒၣ် agency ဝဲန့ၣ်နီၤ, agency ဝဲန့ၣ်နီၤ အဝဲနုာ်လီၤန့ၣ် ပှၤကမၢကမၣ် ဘၣ်မနုၤဃိလဲၣ်နီၤ, agency ဝဲန့ၣ် ဘၣ်တၢ်သူၣ်ထီၣ်ဝဲဒၣ်သီသီလီၤ, ဒီးအကဲဒၣ်တၢ်ပိာ်ခွါန့ၣ် agency နီၤ, ဘျီန့ၣ် အဝဲအမံၤဒိၣ်မ့ၢ်ဧါနီၤ, လီၤဂာ်လၢပှၤသူအီၣ်ဝဲဒၣ် ပှၤသူအီၣ်ဝဲဒၣ်ကန့ၣ်နီၤ, ဘျီပာ်တီဝဲဒၣ်တၢ်ပိာ်ခွါတဂၤန့ၣ် နာ်က့သ့ၣ်န့ၣ် လီၤသးဘၣ်ဒိဝဲဒၣ်ဆံးအါလဲၣ်နီၤ, ဖဲလၢအဝဲအမံၤဒၣ်ဝဲန့ၣ် ဟးဂီၤခီဖျိလၢ အဝဲန့ၣ် အနီၣ်ကါမူဒီး တၢ်ဘါဝဲဒၣ်တခါန့ၣ်မ့ၢ်ဧါနီၤ, ဒီးပှၤသးဟ့အီၤနီၤ, ပှၤတဲဆါအီၤကန့ၣ်ဆၢကတီၢ်န့ၣ်နီၤ တၢ်ပိာ်ခွါတဂၤန့ၣ် ပာ်တ့ၢ်ဝဲဒၣ်, တၢ်ပိာ်ခွါပာ်တ့ၢ်ဝဲဒၣ် ဆိကမိၣ်စၢ်ဝဲနီၤ, ပှၤတဂၤလၢနပာ်တီဝဲဒၣ်လၢ4 နံၣ် 5 နံၣ်နီၤ, ဒီးဖဲလၢနတၢ်ကွၢ်ဆၢၣ်မဲာ်သ့ၣ်တဖၣ်နီၤ, ပှၤလၢနဃၢၤဝးဝးနီၤ တဲဆါနၤကွဲဆါနဂ့ၢ် တဝံၤတကတၢၢ်ဘၣ်နီၤ သးဟ့နၤဆၢကတီၢ်နီၤ, ပှၤတဂၤအံၤတၢကွံာ်စ့ၢ်ကီးနၤ အဝဲကတူၢ်ဘၣ်ဒၣ်ဆံးအါလဲၣ်နီၤ, ဒီး agency ဝဲန့ၣ်န့ၣ်နီၤ မၢဆူၣ်ဝဲဒၣ် cancer လၢအကဘၣ်ဟ့ၣ်က့ၤဝဲဒၣ်စ့နီၤ, ဘျီန့ၣ် အဝဲအစ့တအိၣ်စ့ၢ်ကီးဘၣ်နီၤ, pressure န့ၣ်ဒီဒူၣ်နီၤ, pressure လၢအဝဲန့ၣ်ကျိၣ်စ့အဃိန့ၣ်အိၣ်, pressure လၢအဝဲန့ၣ် ပှၤတဲဆါအီၤဂ့ၢ်အိၣ်, pressure လၢအတၢ်တူၢ်ဘၣ်လၢအဝဲန့ၣ် ပှၤလၢအအဲၣ်အီၤတဂၤန့ၣ် ပှၤတဲလဲၣ် တကနၣ်ဃုာ်လၢၤအီၤဘၣ် ကန့ၣ်သ့ၣ်နီၤ အိၣ်ဝဲဒၣ်နီၤ, ဘျီဒ်န့ၣ်နီၤ ဖဲန့ၣ်ဆၢကတီၢ်ဝဲအံၤန့ၣ်နီၤ မင်းသားဝဲအံၤန့ၣ် အဒိဝဲဒၣ်တၢ်ဂီၤမူလၢ အမံၤမ့ၢ်ဒၣ် Queen of Tears န့ၣ် သုကွၢ်က့ၤနီၤ, တၢ်ဂီၤမူဝဲန့ၣ် ဒီးအမံၤဒိၣ်နီၤ, တၢ်ပိာ်ခွါဝဲအံၤန့ၣ် အမံၤဒိၣ်ထီၣ်ဝဲဒၣ်, ဒီးဖဲန့ၣ်ဆၢကတီၢ်န့ၣ် King Sejong န့ၣ် ဆဲးကျၢဝဲဒၣ်တၢ်ပိာ်ခွါအံၤန့ၣ် တဟူဘၣ်. တဟူအီၤန့ၣ် ဆိကမိၣ်ဝဲဒၣ်နီၤ အ့နီၤ ကိးဝဲဒၣ် phone တၢ်တဖီၣ် phone ဘၣ် ဆဲးကျၢဝဲဒၣ်တန့ၢ်ဘၣ်နီၤ. အဲၣ်ဒိးဃ့ဝဲဒၣ်အီၤလၢတၢ်မၤစၢၤလၢဒ်သိး အသုတမၢဆူၣ်ဝဲဒၣ်လၢကဟ့ၣ်က့ၤစ့တဂ့ၤ စ့တအိၣ်ဘၣ်ကန့ၣ်မ့ၢ်နီၤ. ဒီးကမ့ၢ်စ့ၢ်ကီးလၢအအဲၣ်ဘၣ်ဝဲဒၣ်အီၤန့ၣ် ကလိၣ်ဘၣ်ဝဲဒၣ်တၢ်ကဟုကယာ်စ့ကန့ၣ် ဒီးန့ၣ်တၢ်ပိာ်ခွါတဂၤအံၤန့ၣ်နီၤ တမၤဃုာ်အီၤဘၣ်. ဖဲန့ၣ်န့ၣ် အဝဲလဲၤ post လီၤဝဲဒၣ်တၢ်ဂီၤတဘ့ၣ် လၢအဒိဝဲဒၣ်ဒီးတၢ်ပိာ်ခွါဝဲအံၤနီၤ. ဘျီန့ၣ် တၢ်ဂီၤတဘ့ၣ်န့ၣ် ဒ်သိးအမဲာ်သးဒီးန့ၣ် ကျါလိာ်သးကအံၤမ့ၢ်နီၤ ကအံၤမ့ၢ်နီၤ. ဘျီန့ၣ် အ post လီၤဝဲဒၣ်တၢ်ဂီၤတဘ့ၣ်န့ၣ် ဖဲန့ၣ်တဘျီဃီန့ၣ်နီၤ တၢ်ပိာ်ခွါတဂၤအံၤအ fan တဝဲန့ၣ်နီၤ မင်းသားတဂၤအံၤအ fan တဝဲန့ၣ် ဟဲ attack အီၤ ဟဲကွဲးဆါဝဲဒၣ်ဒီဒူၣ် တုၤဒၣ်လဲာ်လၢအဝဲလဲၤမၤဝဲဒၣ်တၢ်အဝဲန့ၣ် တုၤဒၣ်လဲာ်လၢအဝဲ agency အမဲာ်ညါတဝဲန့ၣ်နီၤ အဝဲန့ၣ် fan တဂၤန့ၣ်နီၤ ဟဲဝဲဒၣ်လၢအကါနီၤ မၤလီၤဝဲဒၣ် sign board ဖးဒိၣ်တဲဒၣ်လၢ နဒိးန့ၢ်ဘၣ်ဝဲဒၣ်တၢ်အဲၣ်လၢ န fan သ့ၣ်တဖၣ်အအိၣ်န့ၣ် တလၢပှဲၤဒံးဧါနီၤ. တုၤဒၣ်လဲာ်ထဲန့ၣ်ယါဒီး ပှၤကွဲးဆါဝဲတဲဒၣ်လၢနီၤ King Sejong ဝဲအံၤန့ၣ်နီၤ အမံၤဟးဂီၤဒီး အဲၣ်ဒိးလၢဒ်သိး မၤအိၣ်ထီၣ်က့ၤအမံၤဧါနီၤ အဲၣ်ဒိးမၤဟးဂီၤဃုာ်ဝဲဒၣ်ဒီးတၢ်ပိာ်ခွါတဂၤအံၤအဃိ post လီၤဝဲဒၣ်နီၤ ဒီးပှၤတဲဝဲဒၣ်လၢတမ့ၢ်အပာ်တီတၢ်ပိာ်ခွါဝဲအံၤဘၣ်ဒ်ဒ်ဘၣ် ပှၤတဲဆါအီၤလဲၣ်လဲၣ်လီၤ. ပှၤတတဲတၢ်ပိာ်ခွါဒီးနီတစဲးဘၣ်. အနီၢ်ကီၢ်န့ၣ် အဝဲညါဘီဘီဖိလီၤနီၤ. တၢ်ပိာ်ခွါတဂၤညါပှၢ်န့ၣ်အီၤတဘျုးနံၣ် အနီၢ်ကီၢ်န့ၣ် နမ့ၢ်ဆိကမိၣ်တၢ်လၢအလိၤအတီန့ၣ် နကတဲအ့ဒီး တၢ်ပိာ်ခွါတဂၤအံၤ အလဲၤပာ်တီတၢ်ပိာ်မုၣ်ဖိတဂၤအံၤလၢကျဲဒ်လဲၣ်, မ့ၢ်ဧါနီၤ. နာ်က့သ့ၣ်ပှၤတ support နီတဂၤဘၣ် ပှၤတဲဆါဝဲဒၣ်လဲၣ်လဲၣ် အဝဲထုးလီၤကွံာ်ဒၣ်တၢ်ဂီၤတဘ့ၣ်န့ၣ်, ထုးလီၤဝဲဒၣ်တၢ်ဂီၤတဘ့ၣ်န့ၣ်အီၤန့ၣ်န့ၣ်နီၤ ပှၤမၢဝဲဒၣ်လၢအဘၣ်ကွဲးဃ့ကညးက့ၤဝဲဒၣ်နီၤ. ဘျီခီၣ်ထံးန့ၣ် အဝဲတဲဒၣ်လၢအကကွဲးဃ့ကညးက့ၤဝဲဒၣ်နီၤ, နာ်က့သ့ၣ်လၢခံန့ၣ် အတကွဲးဃ့ကညးဘၣ်. အဝဲမၤတၢ်န့ၣ် အဂ့ၤဂ့ၤသ့ၣ်န့ၣ် ပှၤထံၣ်လၢအအၢခဲလၢာ်လီၤနီၤ. ဘျီဒ်န့ၣ် တနံၤန့ၣ်နီၤ အဝဲန့ၣ် မင်းသားလၢအဒိသကိးဝဲဒၣ်တၢ်ဂီၤမူလၢအဝဲဖိသၣ်အိၣ် 9 နံၣ်ခါနီၤ, မင်းသားလၢအမံၤမ့ၢ်ဝဲဒၣ် ဒ်လဲၣ် ဝိဘ့ၣ်ဧါနီၤ, ဝိဘ့ၣ်တဝဲန့ၣ်နီၤ အဝဲန့ၣ် အတၢ်ဆဲးကျၢမ့ၢ်နီၤ, တဲဒၣ် နလိၣ်ဘၣ်တၢ်မၤစၢၤဧါနီၤ, နလိၣ်ဘၣ်စ့တၢ်မၤစၢၤဆံးအါလဲၣ်နီၤ, အနီၣ်ဂံၢ်နီၣ်ဒွးန့ၣ် တလိၣ်တဲဘၣ်နီၤ, တၢ်ကဆှၢန့ၢ်နၤမ့ၢ် ဘျီတဲဒၣ် တလိၣ်ဘၣ်နီၤ, အဝဲန့ၣ် တဘျီညါအံၤန့ၣ် တၢ်အဲၣ်ဒိးဘှါရှဲလၢတၢ်ကစၢ်လီၤမ့ၢ်နီၤ, အတဲဒၣ်ဒ်န့ၣ်နီၤ. ဒီးအဝဲကျဲးစၢးဒ်သိးလၢကအိးထီၣ်ဝဲဒၣ် class လၢကသိၣ်လိပှၤလၢပှၤကသရုပ်ဆောင် ပှၤကတိၤဆါအီၤ ပှၤမၤဟးဂီၤတၢ်အိးထီၣ်ဝဲဒၣ်တန့ၢ်ဘၣ်. အဝဲကသရုပ်ဆောင်ဝဲဒၣ်လၢဒ်သိးအဝဲန့ၣ် theater သ့ၣ်ဒၣ်လဲာ်န့ၣ်နီၤ, အဃိတၢ်ဖံးတၢ်မၤဒၣ်လဲာ်တန့ၢ်ဘၣ် ထဲန့ၣ်ပတီၢ်ညါမ့ၢ်နီၤ, ပှၤသးဟ့အီၤ ပှၤသးဆါအီၤနီၤ, company သ့ၣ်တဖၣ်န့ၣ်နီၤ တဟ့ၣ်ဝဲဒၣ်တၢ်မၤဘၣ်. အဃိန့ၣ်နီၤ အဝဲ လၢလါ February 16 သီန့ၣ်မ့ၢ်နီၤ, အဝဲဆဲးဃာ်လိာ်သးဒီးအသကိးမ့ၢ်နီၤ, လၢကလဲၤထံၣ်လိာ်သးလၢအသကိးမ့ၢ်နီၤ, ဘၣ်ဆၣ်ဒီးအသကိးတဝဲန့ၣ် တထံၣ်အီၤဘၣ်န့ၣ်ဧါ, ဆဲးကျၢတဟူဘၣ်ဒီး လၢခံတနံၤဝဲဟဲကွၢ်န့ၣ်မ့ၢ်နီၤ, အဝဲသံတဂၤလၢအကစၢ်ဟံၣ် သံတဂၤလီၤ. ပှၤဟဲထံၣ်ဝဲဒၣ်မ့ၢ်နီၤ လၢတၢ်ပျီပူၤန့ၣ်, အဃိန့ၣ် လီၤသးဘၣ်ဒိညါမ့ၢ်နီၤ, အဝဲသးနံၣ်အိၣ် 24 နံၣ်လီၤနီၤ, အအိၣ်ဖျဲၣ်လၢ 2000 မ့ၢ်ဧါနီၤ, လါ July အအိၣ်ဖျဲၣ်ဝဲဒၣ်လၢ July 31 သီ 2000 မ့ၢ်ဧါနီၤ, February 16 သီ 2025 အသးနံၣ်အိၣ်လီၤ 24 နံၣ်န့ၣ် အဝဲအကစၢ် အဝဲန့ၣ် မၤလီၤမၢ်က့ၤအတၢ်အိၣ်မူနီၤ, အကစၢ်တဝဲန့ၣ် ထုးကွံာ်ဝဲဒၣ်တၢ်အိၣ်မူနီၤ, ခီဖျိလၢတၢ်လၢအတူၢ်ဘၣ်ဝဲဒၣ်သ့ၣ်တဖၣ်မ့ၢ်နီၤ, တူၢ်ဘၣ်ဝဲဒၣ်သ့ၣ်တဖၣ်မ့ၢ်နီၤ, ခဲလၢာ်ခဲဆ့မ့ၢ်နီၤ, အဃိသတးန့ၣ် အဝဲမၤသံလီၤက့ၤဝဲဒၣ်အသးမ့ၢ်နီၤ, ဒီးမၤသံလီၤသးဝံၤအီၤဒ်န့ၣ်နီၤ ခဲခဲအံၤဒ်န့ၣ် ယထံၣ်ကဒီးဝဲဒၣ်လၢ internet တဝဲန့ၣ်နီၤ, လဲၤကတိၤဆါကဒီးဝဲဒၣ်တၢ်ပိာ်ခွါတဂၤန့ၣ်လၢအဝဲန့ၣ် ဟူထီၣ်သးလီၤလၢအဝဲပာ်တီဝဲဒၣ်, အဃိန့ၣ် ယကတဲပၠးဝဲဒၣ်သုအဝဲအဂ့ၢ်လီၤလီၤဆီဆီနီၤ, လၢဘၣ်ဃးဝဲဒၣ်လၢတၢ်ပိာ်ခွါတဂၤလၢအဝဲန့ၣ် အပာ်တီဝဲဒၣ်အဂ့ၢ်မ့ၢ်နီၤ, ဒီးတၢ်စံးဝဲဒၣ်လၢအပာ်တီဝဲဒၣ်သပှၢ်လီၤမ့ၢ်နီၤ, လၢအဝဲသးနံၣ်အိၣ် 15 နံၣ်ခါနီၤ, အဃိသတးန့ၣ် ဒီပုၢ်ဝဲၢ်နီၤ နမ့ၢ်ကွၢ်ဝဲဒၣ်လၢအဝဲန့ၣ် ခိရံယါထံကီၢ်ဝဲအံၤန့ၣ်နီၤ ပှၤလၢအမံၤဟူသၣ်ဖျါနီၤ မၤသံလိာ်သးန့ၣ် အိၣ်ဝဲဒၣ်ဒီဒူၣ်နီၤ, ခီဖျိလၢတၢ်ဆီၣ်သနံးနီၤ, ခီဖျိလၢ fans သ့ၣ်တဖၣ်နီၤ လၢ social media ပူၤ ပှၤလၢအကဲ netizen ပှၤလၢအသူ social media သ့ၣ်တဖၣ်နီၤ, အဝဲသ့ၣ်န့ၣ် အဲၣ်ဒိးဝဲဒၣ်လၢ ပှၤလၢအမံၤဟူသၣ်ဖျါတဂၤန့ၣ်ဧါနီၤ ကဘၣ်ဂ့ၤလၢာ်ကၠီပျီလီၤ, မၤကမၣ်တၢ်တကဲတန့ၢ်ဘၣ်နီၤ, အဃိ ဃိသတးန့ၣ်လၢခိရံယါထံကီၢ်န့ၣ်ယါနီၤ နမံၤမ့ၢ်ဟူသးမ့ၢ်ဖျါန့ၣ်နီၤ ပှၤကအဲၣ်နၤလီၤကၠီၤ ဒ်န့ၣ်အသိးလီၤ နမၤကမၣ်လီၤဒၣ်တစဲးဖိလီၤန့ၣ်နီၤ ပှၤကတဲဆါနၤတုၤဒၣ်လဲာ်လၢ နမၤကတၢၢ်ကွံာ်နတၢ်အိၣ်မူပတီၢ်ဒၣ်လဲာ်လီၤ. ဒီးအဝဲအံၤန့ၣ်နီၤ Khesar အဂ့ၢ်ဝဲန့ၣ် ခဲအံၤန့ၣ် ပှၤတဲဝဲဒၣ်လၢဟီၣ်ခိၣ်ဒီဘ့ၣ်လီၤနီၤ တၢ်လၢခိရံယါထံကီၢ်နီၤ အ culture နီၤ ဒီးခိရံယါ fans သ့ၣ်တဖၣ်န့ၣ်နီၤ toxic နီၤ မ့ၢ်ပှၤသ့ၣ်တဖၣ်လၢပတဲတၢ်လဲၣ်နီၤ အိၣ်ဒီးအစုၣ်အပျၢ်မ့ၢ်နီၤ တုၤဒၣ်လဲာ်လၢ ယၤယအဲၣ်ဒိးတဲဒၣ်နီၤ ပှၤကတဲဒၣ်တၢ်ပိာ်မုၣ်တဂၤန့ၣ် သံဝဲဒၣ်န့ၣ်လၢ တၢ်ပိာ်ခွါဝဲန့ၣ်အဃိ အမတၤဝဲန့ၣ်အဃိ အဒ်ဒ်ဘၣ်န့ၣ် နာ်က့ယၤယအဲၣ်ဒိးတဲဒၣ် အသံဝဲဒၣ်န့ၣ် ကဲဒၣ်လီၤလၢ internet bullies လီၤနီၤ ပှၤလၢ internet ပူၤသ့ၣ်တဖၣ် တဲအဂ့ၢ်အကျိၤနီၤ ပှၤလၢ YouTube ဧါ ပှၤလၢအဝဲန့ၣ် အကွဲးတၢ်ကစီၣ်ဧါ ပှၤလၢအကဲ journalist ဧါနီၤ ပှၤလၢ Facebook ဧါ social media Instagram သ့ၣ်တဖၣ် ပှၤသ့ၣ်တဖၣ်န့ၣ်အဃိလီၤ. အဝဲသံဝဲဒၣ်န့ၣ် ပှၤသ့ၣ်တဖၣ် ပှၤမၤသံသကိးလီၤမ့ၢ်နီၤ မ့ၢ်ဘၣ်တဲန့ၣ်မ့ၢ်နီၤ ပှၤမၤသံသကိးဝဲဒၣ်အီၤ ကဲထီၣ်ဝဲဒၣ်ဒ်န့ၣ် ဒီး နမ့ၢ်ကွၢ်ဝဲဒၣ်န့ၣ်နီၤ ခိရံယါ မင်းသမီး မင်းသား မၤသံလိာ်သးနီၤ လၢ 2019 ဖဲန့ၣ်န့ၣ်နီၤ Jeon Min Seo လၢအသးနံၣ်အိၣ်ဒၣ် 48 နံၣ်နီၤ မၤသံလိာ်အသးယ့ၤနီၤ ဒီးလၢ 2023 ဖဲန့ၣ်န့ၣ် Lee Sung Kyo လၢအသးနံၣ်အိၣ်ဝဲဒၣ် 48 နံၣ်န့ၣ် မၤသံလိာ်အသးစ့ၢ်ကီးနီၤ ဒီးလၢ 2009 ဖဲန့ၣ်န့ၣ် Sulli အသးနံၣ်အိၣ် 25 နံၣ် မၤသံလိာ်သးစ့ၢ်ကီးလီၤ. လၢ 2017 ဖဲန့ၣ်န့ၣ် Kim Jong Hyuk အသးနံၣ်အိၣ်ဝဲဒၣ် 27 နံၣ် မၤသံလိာ်သးစ့ၢ်ကီးလီၤ. ဒီး Go Hera လၢ 2019 ဖဲန့ၣ်နီၤ အသးနံၣ် 28 နံၣ် မၤသံလိာ်သးစ့ၢ်ကီးလီၤ. ဒီးပှၤလၢမံၤဟူသၣ်ဖျါနီၤလၢအသံလၢပှၤတပာ်ဖျါထီၣ်အဂ့ၢ်အကျိၤလီၤတံၢ်လီၤဆဲးဘၣ်ဒ်သိး ကမ့ၢ်အသံလၢတၢ်မူၤတၢ်ဘှီးအကၢန့ၣ်သ့ၣ်မ့ၢ် ပှၤတပာ်ဖျါဘၣ်. နာ်က့အသံလၢတၢ်မူၤတၢ်ဘှီးစံးတၢ်န့ၣ်မနုၤလဲၣ်, ပှၤတဂၤန့ၣ် တုၤမ့ၢ်လၢအတူၢ်တၢ်တန့ၢ်တကဲတပှဲၤလၢၤန့ၣ် ကစးထီၣ်သူဝဲဒၣ်တၢ်မူၤတၢ်ဘှီးမ့ၢ်ဧါနီၤ. အဃိသတးန့ၣ် လိာ်သးဘၣ်ဒိဝဲဒၣ်ဒိၣ်မးနီၤ, က့စဲရီဝဲန့ၣ်နီၤ, မ့ၢ်ဘၣ်တဲန့ၣ်နီၤ, လၢအဖိသၣ်လံၤလံၤနီၤ, အမိၢ်အပၢ်ဒၣ်ဝဲန့ၣ် သူအီၣ်ဝဲဒၣ်အီၤနီၤ, မ့ၢ်ဘၣ်တဲနီၤ, ဘၣ်လုၢ်ဒုးအီၣ်ဝဲဒၣ်ဟံၣ်ဖိဃီဖိခဲလၢာ်နီၤ, မၤကမၣ်လီၤဝဲဒၣ်တၢ်တဘျီဖိလီၤ. မ့ၢ်နီၤ နအီသံးမူနနီၣ်ကါန့ၣ် လီၤပျံၤသပှၢ်လီၤ, ဘၣ်မနုၤဃိလဲၣ်, နမ့ၢ်တဲဘၣ်ပှၤန့ၣ်နီၤ, နတဲသံဘၣ်ပှၤသ့မ့ၢ်နီၤ. ဘၣ်ဆၣ်ဒီး အဝဲန့ၣ် တမ့ၢ်ဝဲဒၣ်ပဝဲကိးဂၤဒဲးမူဒါလၢပကဘၣ်စံၣ်ညီၣ်သံပှၤတဂၤဘၣ်မ့ၢ်ဧါနီၤ. အဃိန့ၣ် ယတူၢ်ဘၣ်ဒၣ်လၢ က့စဲရီဝဲန့ၣ်နီၤ, လီၤဂာ်လၢပှၤစံၣ်ညီၣ်သံဝဲဒၣ်လီၤ. အဝဲအတၢ်ဂီၤမူသ့ၣ်တဖၣ်လၢကဟးထီၣ်န့ၣ်အိၣ်ဒံးဝဲဒၣ်နီၤ. အဃိန့ၣ် အသံဝံၤအလီၢ်ခံအံၤန့ၣ်န့ၣ် company သ့ၣ်တဖၣ်န့ၣ်နီၤ, မၤအီစ့ကန့ၢ်လၢအဝဲအမံၤအဖီခိၣ်န့ၣ် မၤအီစ့ကန့ၢ်ဖးအါညါမ့ၢ်နီၤ. ဘၣ်မနုၤဃိလဲၣ်, မင်းသမီးမုၣ်လၢအသံန့ၣ်နီၤ, ပှၤပှ့ၤအ ticket အါဒိၣ်န့ၢ်ဒံး မင်းသမီးမုၣ်လၢအမူမ့ၢ်နီၤ. အဃိန့ၣ် ခဲမုၢ်ဆ့ၣ်အီၤဒ်န့ၣ် ယကတဲပၠးဝဲဒၣ်သု အဝဲအတၢ်ဘၣ်ထွဲဝဲဒၣ်ဒီး ပိာ်ခွါတဂၤန့ၣ်အဂ့ၢ်နီၤ, မင်းသားတဂၤန့ၣ်အဂ့ၢ်မ့ၢ်နီၤ. ဒီး ဒ်လဲၣ်ဒ်လဲၣ်အဂ့ၢ်န့ၣ်နီၤ, မင်းသားတဂၤန့ၣ် ပာ်တီဝဲဒၣ်အခါန့ၣ် အဝဲအိၣ် 15 နံၣ်ဒံးလီၤနီၤ, မ့ၢ်ဘၣ်တဲန့ၣ် အဝဲကဲဖိသၣ်ဒံးလီၤမ့ၢ်နီၤ, ပှၤ 15 နံၣ်ဖိသၣ်လီၤနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, ယတအဲၣ်ဒိးဝဲဒၣ်လၢပှၤကလဲၤဒီးကတိၤဆါဒၣ် မင်းသားတဂၤန့ၣ်ဘၣ် မ့ၢ်ဧါနီၤ. ဘၣ်မနုၤဃိလဲၣ်, အဝဲအံၤကဲတၢ်ဒိလံမ့ၢ်ဧါနီၤ, က့စဲရီတဝဲန့ၣ် တကြၢးသံဘၣ်နီၤ. တမ့ၢ်လၢအမၤကမၣ်ညါ တၢ်ကမၣ်တၢ်ဒဲးဘးဖးဒိၣ်ဘၣ်နီၤ, အမ့ၢ်ဒၣ်ပှၤဟီၣ်ခိၣ်ဖိတဂၤလီၤ. ဘၣ်ဆၣ်ဒီး ပှၤတပျၢ်တၢ်ကမၣ်အီၤနီၤ, ပှၤတဒိသူၣ်ဒိသးအီၤဘၣ်မ့ၢ်နီၤ. အဃိသတးန့ၣ် တၢ်လၢ internet န့ၣ် လီၤပျံၤဒိၣ်နီၤဘၣ်နီၤ, တၢ်လၢ internet န့ၣ် ပှၤအိၣ်လၢ internet ပူၤသ့ၣ်တဖၣ်န့ၣ် လီၤပျံၤလီၤ. ပှၤလၢနတသ့ၣ်ညါအီၤဘၣ်, ပှၤလၢအတသ့ၣ်ညါနဂ့ၢ်နကျိၤဘၣ်နီၤ, အတဲညါနၤထံၣ်န့ၣ် အဂ့ၤတကွဲၢ်တအိၣ်လၢၤဘၣ်နီၤ. ယကစၢ်တဝဲလဲၤခီဖျိဘၣ်နီၤ, ပှၤလၢ internet ပူၤတဝဲအတဲယၤလၢယလဲၤမံဒီးပှၤလၢမတၤမတၤ, ပှၤလၢ internet ပူၤတဲဒၣ်လၢ ယဟးအီၣ်တၢ်မၤဘူၣ်အကျိၣ်စ့, ပှၤလၢ internet ပူၤတဲလၢယအိၣ်မူဒ်လဲၣ်လဲၣ်မ့ၢ်ဧါနီၤ. အဝဲန့ၣ် ပှၤလၢအတသ့ၣ်ညါနဂ့ၢ်နကျိၤဒၣ်လဲာ်န့ၣ် မၤသံနၤသ့မ့ၢ်နီၤ. အဃိန့ၣ် လီၤပျံၤဝဲဒၣ်သပှၢ်တၢၢ်လီၤ. အဃိန့ၣ် တဘၣ်ဆိကမိၣ်လၢ တၢ်လၢပှၤမံၤဟူသၣ်ဖျါသ့ၣ်တဖၣ် အတၢ်အိၣ်မူန့ၣ်ဘီၣ်တဂ့ၤ, တၢ်လၢပှၤမံၤဟူသၣ်ဖျါသ့ၣ်တဖၣ်န့ၣ် အလီၤသးကညီၤဒိၣ်ကတၢၢ်လီၤနီၤ, အသမူသကိးတအိၣ်ဘၣ်. ဘၣ်မနုၤဃိလဲၣ် နနာ်န့ၢ်ဝဲတသ့နီတဂၤ, နသမူသကိးဒီး ကဟးတဲနဂ့ၢ်နကျိၤ, ပှၤကစဲးဝံၤစါဒီး ပှၤအဲၣ်ဒိးတဲဆါနၤမ့ၢ်ဧါနီၤ. ဘျီန့ၣ် နနာ်န့ၢ်ဝဲတသ့နီတဂၤဘၣ်, နအိၣ်မူဒ်လဲၣ်ဒ်လဲၣ် နအိၣ်မူမုၢ်ဆ့ၣ်မုၢ်ဂီၤဒၣ်လဲာ်န့ၣ် ပှၤတဲဝဲဒၣ်နဂ့ၢ်နကျိၤနီၤ. ဒ်သိးယၤ ယအိၣ်မူမုၢ်ဆ့ၣ်မုၢ်ဂီၤလီၤ, ယတဲဒၣ်ဒ်သိးပှၤဂၤတဲလီၤ. နာ်က့သ့ၣ်န့ၣ်နီၤ ယဘၣ်စံးဘၣ်ကတိၤတဘျုးဘျီညါ, လၢခံမးယကတဲဘၣ်သုနီၤ, ယတဲဒ်သိးပှၤဂၤလီၤ, ယဘၣ်စံးဘၣ်ကတိၤတဘျုးဘျီညါ, ခီဖျိတၢ်ဂ့ၢ်မနုၤလဲၣ်, ခီဖျိလၢယအိၣ်လၢ social media ပူၤမ့ၢ်ဧါနီၤ, ခီဖျိလၢပှၤအဲၣ်ဒိးလၢယကဘၣ်အိၣ်မူဒ်သိးပှၤစီဆှံမ့ၢ်ဧါ, ယတဲနီၤ ယအိၣ်မူဒ်သိးပှၤစီဆှံတသ့ဘၣ်နီၤ, ယဆိၣ်တၢ်သ့ ယပှံၢ်ထီၣ်တၢ်သ့ ယသးအ့န့သ့ ယဟီၣ်သ့နံၤသ့ ယသးကညီၤတၢ်သ့ ယကဲဒၣ်ပှၤကညီဒ်သိး ပှၤကညီအကျါပှၤကညီတဂၤလီၤမ့ၢ်နီၤ. ဘၣ်ဆၣ်ဒီးအဆၢဘျီန့ၣ်နီၤ ခီဖျိလၢပှၤအဲၣ်ဒိးထံၣ်လၢနအိၣ်မူဝဲဒၣ် ဒ်ဒ်ဘၣ်အဃိန့ၣ်နီၤ ပှၤကတိၤဆါနၤနီၤ ပှၤဟးတဲနဂ့ၢ်နကျိၤကန့ၣ်သ့ၣ် ဘၣ်ဒိသ့ၣ်အိၣ်မ့ၢ်နီၤ. Hello Tare, okay နီၤ သုဒိကနၣ်ဝဲဒၣ်မုာ်က့ၤဧါနီၤ, သုဒိကနၣ်မ့ၢ်မုာ်ဒီး share နီၤ, ဒီးအဝဲန့ၣ် ဟ့ၣ်စ့ၢ်ကီးဒၣ် thumbs up ကွဲးလီၤစ့ၢ်ကီးဒၣ်သု comment မ့ၢ်နီၤ, ဒီးသုအဲၣ်ဒိးနၢ်ဟူဒံးဝဲဒၣ်မတၤဂ့ၢ်ကျိၤလဲၣ်န့ၣ်နီၤ အဝဲန့ၣ် ကွဲးစ့ၢ်ကီးဒၣ်လၢ comment နီၤ, ယကတဲပၠးအါထီၣ်ဝဲဒၣ်သုလၢ ခိရံယါမင်းသမီးမင်းသား အဂ့ၢ်အကျိၤမ့ၢ်နီၤ, ဘၣ်မနုၤဃိလဲၣ် ပကွၢ်ဝဲဒၣ် ခိရံယါ drama မုာ်ဒိၣ်မးနီၤ, ဘၣ်ဆၣ်ဒီး ပှၤလၢပကွၢ်အ drama သ့ၣ်တဖၣ်အံၤ ဘၣ်လဲၤခီဖျိတၢ်ဒ်လဲၣ်န့ၣ်နီၤ ပတသ့ၣ်ညါဘၣ်မ့ၢ်နီၤ. အဃိန့ၣ် တၢ်လၢ Korea culture န့ၣ်နီၤ အဂ့ၤအိၣ်အသိးန့ၣ် အအၢအိၣ်စ့ၢ်ကီးလီၤနီၤ, ဘၣ်ဃးလၢ cancel culture တခါအံၤမ့ၢ်နီၤ. အဃိန့ၣ် ပဝဲပှၤကညီန့ၣ် ပတဘၣ်ကွၢ်လိဘၣ်နီၤ, ပှၤလၢအမံၤဟူသၣ်ဖျါန့ၣ် အကဲဒီးပှၤကညီတဂၤလီၤနီၤ, အမၤကမၣ်တၢ်သ့လီၤမ့ၢ်နီၤ, တလိၣ်လၢပကဘၣ်စံၣ်ညီၣ်တုၤလၢ အတၢ်အိၣ်မူဒံးဝဲန့ၣ် ကတၢၢ်ကွံာ်ဘၣ်မ့ၢ်ဧါနီၤ, တၢ်စံၣ်ညီၣ်န့ၣ် အိၣ်လၢကစၢ်ယွၤအစုပူၤလီၤမ့ၢ်ဧါနီၤ. Okay, နၤလၢအဂ့ၤကိးဂၤဒဲးနီၤ, ပထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ. နၣ်ရံၣ် 10 တခီလံယၤန့ၣ် မိၣ်သးမံလံနီၤ, ယမံခဲအံၤဝဲ ယပၢၢ်ထီၣ်လၢပှဲၤနၣ်ရံၣ်လဲၣ်သ့ၣ်ညါ, ယပၢၢ်ထီၣ်လၢဂီၤခီ 4 နၣ်ရံၣ်, ဘျီယမံတန့ၢ်ဂဲၤတန့ၢ်လၢၤဘၣ်နီၤ, ဘျီမ့ၢ်တုၤလၢ 8 နၣ်ရံၣ် 9 နၣ်ရံၣ် ယမူယူၤနီၤ, ယမိၣ်သးမံနီၤ, အဃိသတးန့ၣ် နကွၢ်ယလီၤဘှံးမ့ၢ်နီၤ, ယမံပၢၢ်ထီၣ်လၢမုၢ်ဂီၤကၢလၢ 3 နၣ်ရံၣ်နီၤ, ဘျီန့ၣ် မတၤလဲၣ် ယမၤဒီနံၤ မၤပျီမၤရှဲအဖီဒုအီၣ်ဖိတၢ်မတၤဒ်လဲၣ်သ့ၣ်ညါဘၣ်နီၤ, လီၤဘှံးက့လီၤ. Okay, တၢ်ဘျုးကိးဂၤဒဲးနီၤ, ထံၣ်လိာ်သးလၢခဲမုၢ်ဆ့ၣ်နီၤ, နၤလၢအဂ့ၤဒီပုၢ်ဝဲၢ်လၢအကွၢ်လၢ YouTube သ့ၣ်တဖၣ်နီၤ, ကွဲးလီၤ comment နီၤ, share က video စ့ၢ်ကီးနီၤ, နၤလၢအဂ့ၤဒီပုၢ်ဝဲၢ်လၢအကွၢ်လၢ Facebook သ့ၣ်တဖၣ်စ့ၢ်ကီးနီၤ. Good night everyone.